FS Karen History YouTube channel. ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ, အကဲဝဲဒၣ်လဲၤခံဘ့ၣ်တဘ့ၣ် အကူး 51 နၤနီၤ. တၢ်အကူး 51 အံၤမ့ၢ်ကမၤသးဒ်လဲၣ်, တမံၤမံၤတမျိုးမျိုးဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ တၢ်တဲဝဲဒၣ်သရၣ်ကၠီၤထ့န့ၣ်နီၤ တုၤမ့ၢ်မၤစၢၤဝဲဒၣ်ပှၤဒူဖိတဝီဖိဝံၤန့ၣ် အဝဲသ့ၣ်သ့ၣ်န့ၣ် တၢ်တွဲပၢတုၤလၢမုၢ်ဝါထီၣ်ကဒီးတဂီၤန့ၣ် အဝဲသ့ၣ်သ့ၣ်ဆၢထၢၣ်ထံၣ်နီၤတဲသကိးတၢ်တဝီသးပှၢ်န့ၣ်, တဝီသးပှၢ်န့ၣ် စံးဝဲဒၣ်ဘၣ်ဃးလၢအဝဲသ့ၣ်သ့ၣ်န့ၣ် ကလဲၤဝဲတၢ်လီၢ်တၢ်ကျဲဖဲလဲၣ်တတီၤလဲၣ်. တဘျီန့ၣ် အဝဲမ့ၢ်ဘၣ်သရၣ်ကၠီၤထ့န့ၣ် တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤဘျီဒီး ပှၤပမ့ၢ်တဲလဲၣ်ဖုၣ်န့ၣ်ဒုးန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢဖါတီသူန့ၣ် တဲဝဲတဝီသးပှၢ်န့ၣ် တၢ်တဲတဝီသးပှၢ်ဧၢ, တၢ်တဲတလိၣ်သူၣ်ဆံးသးဆံးတဂ့ၤ, တမံၤမံၤတမျိုးမျိုးန့ၣ် အဝဲသ့ၣ်သ့ၣ်လဲၤမ့ၢ်တဘၣ်ဘၣ်ဒုးန့ၣ် သးကလဲၤပၠးအဝဲသ့ၣ်သ့ၣ်ကျဲဒၣ်ဝဲ, တၢ်တဲတဘၣ်တၢ်နီတမံၤဘၣ်. ဒီးတဝီသးပှၢ်တၢ်တဲအီၤကဲ ဖိဒိၣ် တၢ်တဲအီၤဖုလံၤ, တမံၤမံၤတမျိုးမျိုးဒီး ဖုတဲနဲဒၣ်တဂၤဒီး ပှၤနၤ, ဖုနာ်က့သ့ၣ်ဒုးအတိၢ်အနၢ်ဘၣ်နၤက့ၤ, ဘၣ်ဆၣ်သနာ်က့မၤတဘၣ်ဘၣ်. အဃိမံၤမျိုးဒီးမၤလၢအဂ့ၤကတၢၢ်နီၤ တၢ်တဲအီၤဖုတဲ. ပှၤတဘျီန့ၣ် ပမ့ၢ်တဲလၢဖုန့ၣ် ပှၤဒူဖိတဝီဖိန့ၣ် ဟဲအိၣ်ဖှိၣ်ရိဖှိၣ်လီၤန့ၣ် ပှၤလဲၤထီၣ်ဆှၢဝဲဒၣ်သရၣ်ကၠီၤထ့ပှၤလၢသဝီကတီၢ်ထံးဝံၤဒီး ပှၤစံးဘျုးစံးဖှိၣ်သးဝံၤ ဆၢဂ့ၤဆၢဝါသးဝံၤလီၤဒီး အဝဲသ့ၣ်န့ၣ်ဖျိကဒီးဆူညါန့ၣ်လီၤ. ပကတဲမး ပှၤမ့မ့ၢ်လၢအဝဲဒၣ်ဖါတီသူန့ၣ် ဒၢးဒၣ်လ့ၣ်တၢ်မဲာ်ညါကတၢၢ်တခိၣ် ဘၣ်ဃးလၢကဘၣ်နဲၣ်ကျဲ ကဘၣ်လဲၤဖဲန့ၣ်ဖဲန့ၣ်ဖဲန့ၣ် ဝါ တဘျီန့ၣ် အဝဲလဲၤဒီးလဲၤ, လဲၤဒီးလဲၤ တနံၤဘၣ်တနံၤ, တသီဘၣ်တသီညါ ပှၤလဲၤလၢတၢ်ဘၢၣ်စၢၤဒုးဘၣ် ခံသီသၢသီနၤဧၢ, တၢ်တဲဘၣ်ကဒီးတနံၤန့ၣ် တချုးဖဲမုၢ်ထူၣ်ခါဘၣ်န့ၣ် အဝဲသ့ၣ်သ့ၣ်န့ၣ် လဲၤတိၢ်ဒီးလၢထံဖိကျိတဘိနၤဧၢ. ပှၤလဲၤတိၢ်ဖိထံဖိကျိတဘိန့ၣ် တၢ်တဲဒၣ်ဖါတံၢ်မိၤဆိန့ၣ် တဲဒၣ်ပှၤဂုၤပှၤဂၤန့ၣ် ကဲ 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 ဖိဒိၣ်ကၢ်လံၤသ့ၣ်ဧၢ တံၤဒဲး, တမံၤတမျိုးဒီး အိၣ်ဘူးအသးပျၢ်မဲာ်ပျၢ်နါနီတဖျၢၣ်ဖိဧၢ, ဒီးတၢ်ကိၢ်တၢ်ကဲထီၣ်တၢ်လဲၣ်နၤ. တဲဝဲဒၣ် တဘျီန့ၣ် အဝဲသ့ၣ်သ့ၣ်န့ၣ် စံၣ်လီၤဝဲလ့ၣ်ဘူးနၤ စံၣ်လီၤယၤ စံၣ်လီၤလီၤ လဲၤလီၤဖဲထံကျိဖိတဘိန့ၣ် နၢ်ပၢ်ထံးန့ၣ် တနီၤနီၤလၢသ့ၣ်ဃၢၤစုဒီးသ့ၣ်ဃၢၤစု လၢသ့ၣ်ဃၢၤခီၣ်ပျၢ်မဲာ်ပျၢ်နါဒီး ထိးမဲာ်ထိးခီၣ်အိၣ်မးလၢဒ့ကျီဒ့ကျါန့ၣ် မၤကဆှဲကဆှီသး မၤခုၣ်လီၤကဘၣ်လီၤသးသ့ တဖျၢၣ်ဖိန့ၣ် ဖဲပှၤသ့ၣ်တရၢၢ်န့ၣ် တၢ်တဲဆိလီၤခီၣ်ဝဲ သ့ၣ်ဃၢၤစုသ့ၣ်ဃၢၤခီၣ်ဖီမုၢ်န့ၣ် တကၠိဖိန့ၣ် ပှၤခးပျၢ်တၢ်နၤဧၢ အတၢ်ယါယါ ပှၤအတၢ်ဟဲဘၣ်တီတီဝဲဒၣ်ဖဲသ့ၣ်ကပၤန့ၣ်နၤဧၢ. ပှၤတၢ်တဂၤန့ၣ် တၢ်တဲဒၣ်ပှၤကခးလၢပျၢ်န့ၣ် ဘၣ်လၢအဝဲဆိလီၤသးဒီး ဘၣ်ဖဲသ့ၣ်ကပၤကၠီၤဝံၤလီၤဒ်န့ၣ် အပျဲၢ်တကၠီၤထီၣ်ကီးကွၢ်ဒ်န့ၣ် ကိးပသူလံ. တဲဝဲပှၤခးဝဲဒီးပျၢ်, ပှၤခးဝဲဒီးပျၢ်, ပလီၢ်သုသး ပှၤခးဒီးပျၢ်တဲဝဲ. တဘျီဒ်န့ၣ် ဖါတံၢ်မိၤဆိဂဲၤထၢၣ် ဖဲလဲၣ်တဲဝဲ, ပှၤခးဒီးပျၢ် ပျၢ်ဟဲကျဲဖဲလဲၣ်တီၤလီၤ. တဲဒၣ်ကတၢၢ်ဒီး ပျၢ်ဟဲလိာ်ဝဲဒၣ်လၢဖါတံၢ်မိၤဆိန့ၣ် ဝ့ၢ် ပှၤခးဒီးပျၢ်န့ၣ် ဝ့ၢ် ဖါတံၢ်မိၤဆိ မၤသီၣ်ဒီးကလုၢ်ဒီးခးလိဘျီယဲ တကၠိဖိန့ၣ် အဝဲသ့ၣ်ညီနၤညီယၤညီ ဝ့ၢ် တနီၤနီၤစံၣ်ခူသူၣ်လၢလၢၢ်ဖးဒိၣ်ကပၤ, မ့ၢ်လၢသ့ၣ်ဖးဒိၣ်ကပၤနၤဧၢ. ဝဲတဘျီန့ၣ် ဖါတံၢ်မိၤဆိနာ်က့သ့ၣ် ပှၤခးဝဲလၢသ့ၣ်လၢပျၢ်န့ၣ် လဲၤညါဖူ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 နၤဧၢ. တဘျီန့ၣ် ဖါတံၢ်မိၤဆိန့ၣ် ထးအုးဒီကျိနၤ ပညိၣ်ဃီဖဲပှၤခးဝဲဒၣ် ပျၢ်ဟဲလိာ်တတီၤန့ၣ် တၢ်မၤဒုးအကစၢ်ဒုးတဖျါဘၣ်နၤ. တဘျီန့ၣ် ဖါတံၢ်မိၤဆိန့ၣ် ကျိပာ်အိၣ်ထီၣ်လံနၤ. လၢဖါတံၢ်မိၤဆိကျိပာ်အိၣ်ထီၣ်န့ၣ် တၢ်တဲဝဲဒၣ်ပှၤဂုၤပှၤဂၤသ့ၣ်တဖၣ်ဒီးအိၣ်ဒီးကျိသ့ၣ်တဖၣ်န့ၣ်သု ခးတပျၢၤယဲလံနၤ. ခးတပျၢၤဝဲဖဲန့ၣ် တဖျၢၣ်ဖိန့ၣ် တကၠိဖိန့ၣ် တၢ်အိၣ်မၤဘှဲၣ်ယုၢ်ကျါနၤ. ပှၤတထံၣ်လၢပျၢ်ဘိမနုၤဘိဟဲလၢၤယဲဘၣ်. တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်မၤဘှဲၣ်ပြးနၤ ခိးကွၢ်မ့ၤပှၤသ့ၣ်တဖၣ်န့ၣ် ကခးဒီးပျၢ်ဒံးဧါနၤဧၢ. တဘျီန့ၣ် ဖါတံၢ်မိၤဆိန့ၣ် ကွၢ်တၢ်ကလံၤကျါ ကလံၤကျါ တထံၣ်လၢပှၤခးလၢပျၢ်ဘၣ်လီၤ. ဖါတံၢ်မိၤဆိန့ၣ် ဟဲလိၣ်ဖျါသးလံနၤဧၢ. ဟဲလိၣ်ဖျါလီၤသးဘျီဒီး ပှၤဂုၤပှၤဂၤသ့ၣ်ဟဲလိၣ်ဖျါသးယံလီၤနၤ. ဖါတံၢ်မိၤဆိမ့ၢ်မတၤဒုးတဖိလဲၣ်နၤ ခးပသ့ထုးဝဲဒီးပျၢ်. ပှၤတဘျီလၢဖါတီသူန့ၣ် လဲၤလၢသ့ၣ်ကပၤလိၤန့ၣ် လဲၤထဲးန့ၢ်ဝဲဒၣ်ပျၢ်ဘိဝဲန့ၣ်တဘိ. ဘျီကွၢ်ဖဲခိၣ်ထီၣ်န့ၣ် တၢ်အိၣ်သူ သူသူန့ၣ် အဝဲနၢကီၢ်ဝဲ အပှၤတၢ်တဲအီၤဖါတံၢ် ပှၤခးဝဲဒီးပျၢ်စုၣ်မး ဘၣ်ဃးလၢဝဲစုၣ်သူဝဲတၢ်တဲအီၤ. ဟါ, ပှၤခးဝဲလၢစုၣ်သူညါ, ဝဲနတၢ်ဒုးပှၤသ့ၣ်တဖၣ်တီလီၤပှၤလၢပသံလီၤမးဒၣ်. သးဆိကမိၣ်ဒီး သးဆိကမိၣ်ကဲန့ၣ် တၢ်တဲအီၤဖါတံၢ်. တဘျီဒီးမ့မ့ၢ်လၢနီၢ်ဘီၣ်ဒီး တၢ်တဲအီၤဘျီလၢတၢ်တဲအီၤခွါ, ပျၢ်ဝဲစုၣ်သူန့ၣ်ကဲဒီးမတၤဒုလီၤ. တၢ်လၢကၠူၣ်သူပျၢ်စုၣ်သ့ၣ်တရၢအံၤန့ၣ် အစုၣ်အပျၢ်အၢဒီးမး မ့ၢ်ဘၣ်ဆၣ်ဖိကီၢ်ဖိသ့ၣ်မ့ၢ်ဂ့ၤ, မ့ၢ်ဘၣ်ဒီးပှၤကူပှၤကညီသ့ၣ်မ့ၢ်ဂ့ၤန့ၣ် တၢ်တဲဝဲကအဲၣ်ထီၣ်ကိးတ့ၢ်သံဝဲကိးဒုဒဲးသံဝဲကိးဒဲးလီၤ. နကူစါယါဘျါမးတချုးဘၣ် တၢ်သ့ၣ်တရၢစုၣ်အၢတၢ်မး နတၢ်ဒုး နီၢ်ဘိတဲအီၤန့ၣ်မ့ၢ်ပဘၣ်မၤယလီၤ. ပှၤသ့ၣ်တရၢတီၤလီၤပှၤလၢသံဘျီဒုး နတၢ်အကဲထီၣ်မတၤဒုးတဖှဲးလဲၣ်. ဒီးဖါတံၢ်မိၤဆိတဲအီၤ ဝဲဖိဒိၣ် ပှၤသ့ၣ်တရၢခးဝဲလၢပျၢ်တီၤလီၤတုၤလၢတၢ်သံတၢ်ပှၢ်ဒုး မ့ၢ်မတၤဒုးတဖှဲးလဲၣ်နၤဒၣ် တဘျီဒုးန့ၣ် တၢ်တဲတၢ်မ့မ့ၢ်လၢ ဖါတီသူန့ၣ် တဲဝဲဒၣ်န့ၣ် ပှၤသ့ၣ်တရၢအံၤသးတၢ်ဆိကမိၣ်မ့ၢ်တကမၣ်ဒီး ကဘၣ်မ့ၢ်ဒၣ်ဝးကလုာ်ဒုးလၢအီၣ်ပှၤကညီသ့ၣ်တရၢန့ၣ်လီၤ. တၢ်တီဖါတံၢ်ဧၢ, ဟါ, ဝးကလုာ်ဒုး, ဖဲအီၣ်ပှၤကညီနတဲဖဲတဝီသးပှၢ်တဲဝဲတခါန့ၣ်ဧါ. ဘၣ်ဒီးတၢ်အံၤပဟဲလီၤဘၣ်လၢဟီၣ်ကဝီၤပူၤလံ. ဝ့ၢ်, တဘျီတဘျီဒုးန့ၣ်ဒီး မ့ၢ်ပကဘၣ်မၤဂ့ၤလီၤဖိဒိၣ်, တမံၤတမံၤဒီး ဘၣ်ယၤ နတဲအကျိာ်ဘၣ်အံၤမ့ၢ်ဧါ ဘၣ်ယၤ နဟဲလၢကျဲခါန့ၣ်, ဘၣ်ယၤနတဲပၠး နတဲဘၣ်အံၤမ့ၢ်ကဲမွဲ ဖါတီသူတဲဝဲဒၣ်နတဲဒုးဘၣ်ဒုးဘၣ်ယၤ တၢ်တဲအီၤဖါတံၢ်, တမံၤမံၤနတဲ နကဲတဲကျၢၤဝဲသ့ၣ်သ့ၣ် တၢ်တဲအီၤဖိဒိၣ် မံၤမံၤတဲလၢပဟဲဂ့ၤဟဲဝါလီၤ တမ့ၢ်လၢပဟဲအၢဟဲသီဘၣ်, ခီဖျိလၢပကဘၣ်လဲၤဖၠးဘၣ်ကျဲဖဲဒီး မၤတ့ၢ်တၢ်လၢပသးဒီး နကဲတဲဝဲဒ်မး ဝံၤဘျီန့ၣ် အဝဲဒၣ်ပကတဲမးဖါတီသူန့ၣ် ဂဲၤဆၢထၢၣ်လီၤယီၤထီၣ်ကီးန့ၣ်, ကိးပသူတၢ်တဲထီၣ်လၢကလုၢ်ဖးဒိၣ်န့ၣ် တဲလၢဝးကလုာ်ဒုးအကျိာ်ယလီၤ, တၢ်မၤဒုးန့ၣ် ပှၤတတဲဝဲဘၣ်တဲဝဲယဲလဲၣ် ပျၢ်ဃီပှၤပျၢ်လၢပှၤကညီကျိာ်လီၤ. ဝါ တဘျီန့ၣ် ဖါတီသူန့ၣ်ကိးပသူ ဟ့ ပတၢၢ်ခးနီၤ ပတၢၢ်ခးနီၤ တဝဲဒၣ်, အံၤဒုးမံၤမံၤမၤဝဲနီတမံၤတဂ့ၤ, တမ့ၢ်လၢပဟဲအၢဟဲသီဒီး ပဟဲမၤတ့ၢ်တၢ်နသုတမ့ၢ်ဘၣ်, ပဟဲဂ့ၤဟဲဝါလီၤအံၤ ခီဖျိလၢပကဘၣ်လဲၤတၢ်ဆူညါအဃိဒီး ပဟဲဖၠးဘၣ်ကျဲဖဲလီၤ ဝံသးစူၤ မၤဆူးမၤဆါလီၤပသးတဂ့ၤ တဲဝဲကတၢၢ်န့ၣ် အိၣ်မးဘှ့ၣ်ယုၢ်လၢ တၢ်တသီၣ်တၢ်တသဲ, ဒီးဖါတံၢ်မိၤဆိတဲအီၤဒီး ဖဲလဲၣ်တၢ်အံၤဖိဒိၣ်, နတဲဃာ်တၢ်တသီၣ်တသဲဒီးမံၤ အဝဲသ့ၣ်သ့ၣ်မံၤနၢ်ပၢၢ်ဝဲဒီးယၤဒၣ် နတဲကျိာ်ဟဲ, ပှၤတဲလီၤတံၢ်တဘၣ်ဘၣ်နၤဖါတံၢ်, ဝးကလုာ်ဒုးနၣ်ရံၣ်တဘျီဃီန့ၣ် အိၣ်အဖုအါဒီးက့ၤ မ့ၢ်သးဆိကမိၣ်လၢအတၢ်ခးပျၢ်ပျၢ်စူၣ်သူသ့ၣ်တကလုာ်ဒီး အတၢ်တဲတၢ်တကျိာ်လၢမၢ်ဘၣ်ယၤန့ၣ်, တဲတကတၢၢ်ဒီး တကၠိမ့ၢ်န့ၣ်လၢတပီကျါန့ၣ် တၢ်သီၣ်ညါဃီဃာ် ဃီဃာ် တဘျီန့ၣ် အဝဲသ့ၣ်သ့ၣ်ကွၢ်ကၠိနၤ, တပီန့ၣ်ဝဲဟိးယီၤယဲယီၤ, ယတကၠိဖိန့ၣ်လၢသ့ၣ်ဖးဒိၣ်တခိၣ်န့ၣ် ကတီၢ်ထံးန့ၣ်, ဟဲဖျါထီၣ်လၢမဲာ်သၣ်တဘ့ၣ် ပှၤတဂၤန့ၣ် ဟဲဂီၤထီၣ်ခိၣ်တၢ်ဃံနၤ, မဲာ်သၣ်ညါသူခရံာ်, တၢ်ကွၢ်တၢ်ကလံၤကလါ, ကလံၤကလါနၤ, တဘျီဒုန့ၣ်ဒီး, မ့မ့ၢ်လၢဖးဃးဒီးကွၢ်ဃီဒီး, ပှၤတဂၤန့ၣ်မတၤတဂၤလီၤတၢ်န့ၣ် မဲာ်သၣ်သူပံၣ်ကျါဘျီတၢ်န့ၣ် ပှၤ, တဘျီဒုဖါတီသူန့ၣ်ကွၢ်အၢဒီး တပှၤတဖှဲးန့ၣ်လီၤ အတဲကဲဝဲဒၣ်ဝးကလုာ်ဒူၣ်န့ၣ် အဝဲသ့ၣ်ဖူသူထီၣ်လိၤန့ၣ် ပှၤတဖှဲးန့ၣ်လီၤ အီၣ်ပှၤကညီန့ၣ်, ဝ့ၢ်, မ့ၢ်အီၤ, တဲကတၢၢ်လီၤအဝဲသ့ၣ်က့ၤကွၢ်တၢ်လီၢ်ခံနၤ, က့ၤကွၢ်တၢ်လီၢ်ခံန့ၣ် ဝးကလုာ်ဒူၣ်ပတဲမး ပတဲလၢပှၤမံၤသ့ၣ်ပတဲသ့လီၤ တၢ်န့ၣ်ဘၣ်နီၤ တဘျီန့ၣ် ပှၤအီၣ်ပှၤကညီတဖှဲးန့ၣ် တၢ်တွဲဂုာ်လီၤကဒါလီၢ်ခံလီၤတက့ၢ်ဝဲ ဖြီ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 န့ၣ် ကစၢ်ဒုတဖျါဘၣ် ဟိးလၢသ့ၣ်ဒ့ဝၣ်ဒ့န့ၣ် ဟိးယဲယီၤယဲယီၤက့ၤ ယံာ်ထီၣ်ယံာ်ထီၣ်ယံာ်ထီၣ်က့ၤ ပျီဝဲလၢလယံၤနၤ, ဝါ, တဘျီဒီးဖါတံၢ်မိၤဆိဒီး ဟ့ၣ်တၢ်က့ၤကံၣ်တၢ်က့ၤကံၣ်တဝဲ ပလဲၤကွၢ်ကၠိကၠီဘျးဘျးဖိ, တဘျီန့ၣ် အဝဲသ့ၣ်လဲၤစံၣ်ဝဲဖဲန့ၣ်တဖှဲးတၢ်, လဲၤစံၣ်မၤတူၢ်, တူၢ်တူၢ်တုၤဝဲတၢ်လီၢ်တတီၤလီၤန့ၣ်ပှ့ၤ ထံၣ်ဝဲဒၣ်ခီၣ်လူၤခီၣ်လီၢ်ဖဲန့ၣ်တဖှဲးနၤ, အတၢ်အိၣ်ညါတစှၤဂၤက့ဘၣ်, ခီၣ်လီၢ်န့ၣ် တၢ်တဲဝဲဒၣ်တၢ်တဒၢးခီၣ်ဖံးဘၣ်, ခီၣ်ညါသးလံတက့ၢ်လီၤနီၤ ခီၣ်လီၢ်န့ၣ်, တဘျီဒီးမ့မ့ၢ်လၢဖးဘၢကိးတၢ်တၢ်ကဲဖါတံၢ်, တမံၤမ့ၢ်ပှၤသ့ၣ်တရၢဒ်ဘၣ်လဲၤလူၤပျးဆိဝဲယီၤခံဒံးဧါဒီး, မ့ၢ်အိၣ်ဒီးတၢ်လီၢ်တၢ်ကျဲဖဲလဲၣ်, ဖါတံၢ်မိၤဆိဒီးကနၣ်ဃီဃဲန့ၣ်ဃဲ, ဃဲဃဲ, ကဲဒီးတမံၤယဲဖိဒိၣ်, ကဲ, မ့ၢ်တမံၤမံၤမ့ၢ်မ့ၢ်န့ၣ်, သးတဂၤ, ဒီးဖါတီသူတဂၤ, ဒီးဖးဃးတဂၤ, ပသၢဂၤအံၤန့ၣ် ပကလဲၤလူၤပျးဝဲဒၣ် အဝဲသ့ၣ်သ့ၣ်ခီၣ်လီၢ်တထံၣ် မ့ၢ်အိၣ်ဒီးတၢ်လီၢ်တၢ်ကျဲဖဲလဲၣ်, န့ၣ်ဒၣ်ဘၢကိးဖိဒိၣ်, တမံၤမ့ၢ်ဒီးနအိၣ်ဒီးနကၠီထံလၢတၢ်လီၢ်ခံနီၤ ကွၢ်ဆိဘၣ်ယတၢ်ပှၤကညီလၢတၢ်လီၢ်ခံသ့ၣ်တဖၣ်အံၤ, တဝဲ တဲကတၢၢ်ဘျီဒီး ဖးဃးတဂၤ, အဝဲဒၣ်ဖါတီသူတဂၤ ဒီးဖါတံၢ်မိၤဆိတဂၤ သၢန့ၣ်လဲၤစံၣ်လူၤပျးဝဲပှၤခီၣ်လီၢ်န့ၣ်, ပှၤက့ၤစံၣ်လူၤဒီးက့ၤစံၣ်လူၤ, က့ၤစံၣ်လူၤဒီးက့ၤစံၣ်လူၤပျးန့ၣ် အတၢ်ခီၣ်လီၢ်န့ၣ်က့ၤဝဲဒၣ်ကတၢၢ်တၢၢ်ကျဲနၤ အတၢ်က့ၤ က့ၤက့ၤက့ၤတုၤလၢတၢ်လူၢ်ဖးဒိၣ်ခံလူၢ်နၤဧၢ, ဒ်သိးလ့န့ၣ် တၢ်တဲဝဲဒၣ်အကဆိးန့ၣ်, နလဲၤဒုးကြီသၢဂၤလွံၢ်ဂၤညါ, အတၢ်အိၣ်ညါတကျိၤတဖုဘၣ်နၤ, တဘျီန့ၣ် အဝဲသ့ၣ်သ့ၣ်န့ၣ်လဲၤ လဲၤစံၣ်လူၤပျးဝဲခီၣ်လီၢ်န့ၣ်လဲၤ, လဲၤလဲၤဘူးကလီၤဖးဖီ, ဘျီန့ၣ်ပှၤ, ဖါတံၢ်မိၤဆိန့ၣ်တူၢ်ဝဲတၢ်တမုာ်မး ဒ်သိးတၢ်ဒိးကအဲၣ်တကၠိယၤဒီး, ဝါ, တဲဝဲဖိဒိၣ်ယၤန့ၣ် တၢ်တဲအီၤကဲဖိဒိၣ်ဧၢ, တမံၤတမံၤဘၣ်ဒီးဖါတံၢ်ဒုးတူၢ်ဘၣ်တၢ်တမုာ်ဘၣ်နၤတဒဲ, အဃိန့ၣ်ဒီး တမံၤမံၤတမံၤမံၤဘၣ်ဒီးဂုၤလီၢ်ခံဂုၤလီၢ်ခံတဝဲ တၢ်အဲၣ်တကတၢၢ်ဒီး ကဂုၤလီၤလီၢ်ခံကက့ၤစံၣ်ဒၣ်နၤဧၢ, တကၠိဖိန့ၣ် ပျၢ်ဟဲလံနၤဧၢ, ဝ့ၢ်, ပှၤခးဝဲပျၢ်ဘိန့ၣ် အဝဲသ့ၣ်သ့ၣ်သၢန့ၣ် ညါအိၣ်လၢလၢကဆိလ့ကဆိဖဲန့ၣ် ဃီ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 နၤဧၢ, ပှၤခးဒီးပျၢ်ဘိန့ၣ် တၢ်န့ၣ်ဂ့ၤလၢအိၣ်ဒီးလၢၢ်ဒီးလ့ဖဲန့ၣ် မ့ၢ်အိၣ်တၢ်ပျီပူၤလံတက့ၢ်ဒီးဘျးထီၣ်ဟီ, ပှၢ်တဘျီလၢဖါတံၢ်မိၤဆိန့ၣ်တဲဝဲဒၣ် ဖးတီသူန့ၣ် ဂ့ၤဖိဒိၣ်, ဝံၤဒီးပှၤဆှၢခးပှၤလဲၤလိာ်ဖဲလဲၣ်, တမံၤမံၤနကဲတဲကျၢၤထံၣ်, တမ့ၢ်လၢပဟဲအၢသီဘၣ် တဲကျၢၤထံၣ်ဒီးတၢ်တဲအီၤ ပှၢ်တပျၢ်ဖိန့ၣ် ဖးတီသူန့ၣ် ကလုၢ်သီၣ်ညီ, ပတခးဆိဘၣ်စၢၤ, ပတခးဆိဘၣ်စၢၤ, ခးပှၤဒ့တဂ့ၤထၢ, ပဟဲဂ့ၤဟဲဝါလီၤဒီး တမ့ၢ်ပဟဲအၢသီဘၣ်, တမံၤမံၤတမံၤမံၤန့ၣ် ဝံသးစူၤ ဝံသးစူၤ, ပတက့ၤဆိဘၣ်စၢၤ. ဝါ, တကၠိဖိန့ၣ် ခးပျၢ်န့ၣ် ပတုာ်ညါယၤနၤ, တုၤလၢပှၤခးပျၢ်ပတုာ်လီၤဒီး ပှၤကလုၢ်သီၣ်ထီၣ်တဂၤနၤ, သီၣ်န့ၣ်သီၣ်လၢဝးကလုာ်ဒူၣ်အကျိာ်လီၤ. တၢ်မၤဒ်န့ၣ် ပှၤပျၢ်ဝဲတဘျီဃီ ဒ်အတဲပၠးန့ၣ်သုလီၤ, ဝဲပတဲပှၤကျိာ်တဘၣ်ဘၣ်နၤ. ဘျီဒီးအကလုၢ်န့ၣ်သီၣ်န့ၣ်, သုမ့ၢ်ဟဲဂ့ၤဟဲဝါန့ၣ် ပာ်လီၤက့ၤသုတၢ်စုတၢ်ကဝဲၤဒီး, ဝါ, ကလုၢ်သီၣ်ယံၤတဘျီဒီး ဖးတီသူကွၢ်လီၤဝဲဒၣ် အဝဲသ့ၣ်န့ၣ် ဟဲထီၣ်ဝဲတၢ်ချၢတကုာ်န့ၣ် ဟဲထီၣ်ဖဲတၢ်ပျီန့ၣ်, တဘျီဖးတီသူအီၤဒီး ကွၢ်ဃီၤဖါတံၢ်မိၤဆိမုၣ်သးန့ၣ်, ဖါတံၢ်မိၤဆိဒီးတၢ်တဲအီၤလီၤဖိဒိၣ်, အတၢ်တဲလီၤ. အတၢ်တဲဝဲဒၣ် ပမ့ၢ်ဟဲဂ့ၤဟဲဝါန့ၣ်, ပမ့ၢ်တဟဲအၢသီဘၣ်မး, ပမ့ၢ်ဟဲဂ့ၤဟဲဝါ ဟဲဂ့ၤဟဲဝါန့ၣ်ဟီဒီး, မ့ၢ်ပပာ်လီၤပတၢ်စုတၢ်ကဝဲၤန့ၣ်ဒီး တၢ်တဲဝဲဒၣ် တဘျီဒီး မ့ၢ်ဖါတံၢ်မိၤဆိတဲအီၤ တၢ်ပမ့ၢ်ပာ်လီၤတၢ်စုတၢ်ကဝဲၤဒီး ကမၤဘၣ်ပှၤတမံၤမံၤဟါ. သ့ၣ်ညါယံာ်ဘၣ်ဖါတံၢ်, တမံၤမံၤတမံၤမံၤဂ့ၤဒီး ပအိၣ်တၢ်အံၤဘၣ်လၢအကွဲးသၣ်ဒီး အဝဲသ့ၣ်ခးလီၤဘၣ်ပှၤညီဝဲ. ပမ့ၢ်တပာ်လီၤတၢ်စုတၢ်ကဝဲၤဘၣ်သ့ၣ် အဝဲသ့ၣ်ခးပှၤသံဒီးတၢ်လီၤတၢ်တဲအီၤဖါတံၢ်ဧၢ, ဆိကမိၣ်ဒ်ကျဲလၢဂ့ၤကတၢၢ်တဘိဒီး ပမ့ၢ်ပာ်လီၤတၢ်စုတၢ်ကဝဲၤဒီးဂ့ၤဒိၣ်ဝဲတကဲး. ဒီးမ့ၢ်ပာ်လီၤဒီးပာ်လီၤ. တဘျီန့ၣ် ဖါတံၢ်မိၤဆိန့ၣ် တဲဖးဃးန့ၣ် ဖးဃးဖိဒိၣ် မံၤမ့ၢ်ပာ်တၢ်စုတၢ်ကဝဲၤအီၤ. အဝဲကွၢ်လီၤခံ ဖးဃးလီၤမး, ဒီးဖိသၣ်တဖျၢၣ်အီၤလဲၣ်ဟါ. ဒီးဖျၢၣ်ယၤ ပှၢ် ထံဆးထံဆးလီၤပတြၢၤလီၤပတြၢၤ စံၣ်သ့ၣ်က့ၤဒါလီၢ်ခံ ခွဲးတံၢ်လီၤသးလိာ်ဒ်ဖဲလဲၣ်ဒၣ်အံၤ. ပှၢ် တဲကတၢၢ်ကတၢၢ်ဒီး ပှၤမံၤလၤတဖှဲးန့ၣ်ဟဲထီၣ်လံ. ပှၤမံၤလၤတဖှဲးန့ၣ်ဒီး အဝဲဟဲထီၣ်ဟဲထီၣ်ဟဲထီၣ်ဝဲဝဲသ့ၣ်သ့ၣ်ခံဂၤန့ၣ်, ဟဲထီၣ်ဝဲဝဲသ့ၣ်သ့ၣ်ခံဂၤလီၤဒီး ပှၤမံၤလၤသ့ၣ်တဖၣ်န့ၣ် တၢ်ဟံးန့ၢ်ဝဲဒၣ်ပကတဲမး အကျိဝၣ်န့ၣ်, တၢ်သဲက့ၤအကျိဝၣ်လီၤ ပှၤဘံထီၣ်က့ၤအဝဲသ့ၣ်သ့ၣ်ခံဂၤန့ၣ်စုနၤ. ပှၤဘံထီၣ်က့ၤဝဲသ့ၣ်သ့ၣ်ခံဂၤန့ၣ်စုလီၤ ပှၤက့ၤကွဲဝဲဒၣ်သ့ၣ်သ့ၣ်န့ၣ်လီၤ လၢတၢ်လီၢ်တၢ်ကျဲန့ၣ်. အိ ပမ့ၢ်တဲလၢဖးဃးန့ၣ် ဖးဃးန့ၣ် ဟဲက့ၤစံၣ်ဒီး ဟဲက့ၤစံၣ် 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 ဟဲဝဲက့ၤစံၣ်တတဲာ်သးမးလီၤ. ဟဲက့ၤစံၣ်ဘူးကတုၤလၢ ပှၤအိၣ်တၢ်လီၢ်တၢ်ကျဲဘျီဒီး ပှၢ်ကိးပသူလံနၤ. ဝဲ မၤစၢၤထံ, မၤစၢၤထံ, မၤစၢၤမ့ၢ်ဖျဲး တၢ်ဒုးသံလီၤဒီး မၤစၢၤထံ. ဝဲတကၠိဖိန့ၣ် ပှၤနၢ်ဟူထီၣ်ဝဲဒၣ် ဖးဃးကလုၢ်နၤ. ဘၣ်ဆၣ်သနာ်က့န့ၣ် ပှၤတဟဲလိၣ်ဖျါထီၣ်သးဘၣ်. ဖးဃးန့ၣ် ဟဲက့ၤစံၣ်ဒီး ဟဲက့ၤစံၣ် မၤစၢၤက့ၤ, မၤစၢၤက့ၤ အံၤဒ်ဖါတံၢ်မိၤဆိဒီးဖးတီသူဒီး ပှၤဖီၣ်ချုးလံ, မ့ၢ်ပှၤချီကပီၤလံ ဒ်တယၤတမ့ၢ်ဘၣ်နၤဒုး, မၤစၢၤထံနၤ. ပှၤသရၣ်ကၠီၤထ့ကွၢ်ဒၣ် ဖးဃးန့ၣ် တၢ်ဟဲက့ၤစံၣ်ဘူးထီၣ် ဘူးထီၣ်ဘူးထီၣ် တၢ်ကစံၣ်တလၢဝဲသရၣ်ကၠီၤထ့လီၤ. သရၣ်ကၠီၤထ့ကွၢ်အီၤ ဖးဃးလီၤမး. တမ့ၢ်သရၣ်ကၠီၤထ့တြီဃာ်ဝဲမဲာ်ညါန့ၣ် အိၣ်ခိး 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 ဖုဒုးတၢ် ခွါ အိၣ်ခိး အိၣ်ခိး ပတုာ် ပတုာ်. အဝဲကွၢ်ဝဲဖုဆၢဖုဒီး ကွၢ်ထံကွၢ်ထံ အီ ဘၣ်သရၣ်ကၠီၤထ့လီၤမးနၤနီၤ. ပှၢ်တဘျီန့ၣ်လၢပှၤဂုၤပှၤဂၤန့ၣ် ဟဲဖျါထီၣ်လံနၤ ဖဲစ့ကူသူၣ်ကူလံာ်သ့ၣ်တဖၣ်န့ၣ်. ဝဲ သရၣ်ကၠီၤထ့တဲအီၤကဲဒီး တၢ်တဲအီၤခွါ, မတၤဒုးတၢ်ဂ့ၢ်တၢ်ကျိၤကဲသးလီၤဘျီနၤအံၤ နဟဲက့ၤဒါတဂၤလၢ သုလဲၤသၢဂၤတမ့ၢ်အီၤ. ဝဲလဲၤသၢဂၤန့ၣ်လဲၤသၢဂၤ တဲဝဲဒၣ်လၢဝဲခံဂၤဒီး ပှၤဖီၣ်ချုးလီၤလံ တဲဝဲဒၣ်မ့ၢ်ကခါအံၤဒုး ပှၤဖီၣ်ကပီၤအီၤလၢဒုးတဲတဘၣ်ဘၣ်နၤ. တဘျီဒုးဖးဘုးကိးကွၢ်ဒီးဖဲလဲၣ်ဖးဃး, နသုလဲၤသၢဂၤဒီး နဟဲက့ၤစံၣ်ဘျီနၤတဂၤလၢနၤအံၤ လၢဝဲခံဂၤမး ဒီးသုကဲဒၣ်ဒီးတမူတကိးဒီးနတၢ်အံၤဖဲလဲၣ်, သုတမၤစၢၤသုသး သုက့ၤစံၣ်ဖျိးနၤတဂၤလၢ်. အါ, ဖးဃးဒၣ်တဲ ပှၢ်သးဝဲဒၣ်လၢညါတဘျီန့ၣ် သးတၢ်လဲၤခီဖျိလံ. တၢ်တဘျီညါဂ့ၤ သးလဲၤတၢ်ပလီၢ်သူၣ်ပလီၢ်သးလီၤ. သးလဲၤပျးဝဲသ့ၣ်သ့ၣ်ခံဂၤနာ်က့သ့ၣ်ဂ့ၤ သးတလဲၤဘူးဘူးထီၣ်တံၢ်ဘၣ်, သးအိၣ်ကၠီၤကၠိယံၤဝဲတစဲးဖိယံၤတဲဝဲဒၣ်. အဃိန့ၣ်ဒီး ပလဲၤပျးဝဲသ့ၣ်ခံန့ၣ် လဲၤပျး, လဲၤပျးလဲၤလူၤပျးဝဲဒၣ်ပှၤသ့ၣ်တဖၣ်န့ၣ်အခီလီၢ်န့ၣ် လဲၤလူၤလဲၤလူၤတုၤလီၤဖဲတၢ်လီၢ်ဖဲတၢ်ကဆိးတတီၤန့ၣ်ဒီး တၢ်တဲဝဲဒၣ်ပှၤခးဝဲလၢပျၢ်လီၤ တၢ်တဲအီၤ. တဘျီဒီး ဖးဘုးကိးတဲအီၤန့ၣ် သုလဲၤတုၤဖဲတၢ်ကဆိးဒီးပှၤခးသုဒီးပျၢ်, တန့ၣ်ဒၣ်ဒီးနဟဲက့ၤစံၣ်ဖျိးတဂၤ, နတမၤစၢၤနတမူတကိး နတၢ်န့ၣ်ဖျီၣ်, ကဲတမူတကိးဒီးနမၤပ့ၢ်ဧါဒၣ်အံၤ ပာ်တ့ၢ်ဝဲလဲၣ်လဲၣ်ဘျီ. အါအါ, နတဲယဲန့ၣ်သ့ဝဲလဲၣ် တၢ်တဲအီၤခွါ, ဘၣ်မနုၤသးဝဲဒၣ်သးခိၣ်နူာ်ဂ့ၤမး, သးကဘၣ်က့ၤစံၣ်ဖျိးဝဲ, သးမ့ၢ်တဟဲက့ၤစံၣ်ဖျိးပှၤဖီၣ်မ့ၢ်ချုးသၢဂၤလၢာ်ဒီး မ့ၢ်တၢ်အံၤ ပှၤတဟဲက့ၤတဲပၠးတၢ်ကစီၣ်နီတဂၤဘၣ် သုတသ့ၣ်ညါဘၣ်. တမံၤမံၤမ့ၢ်သးဟဲက့ၤန့ၣ် သုဘၣ်တဲတၢ်ဘူၣ်ဂ့ၤဒီးဟီ. တဘျီတဖၣ်ဘုးကိးတဲအီၤတၢ်ဘူၣ်ဂ့ၤဒီးက့လဲၣ်, ပာ်တ့ၢ်တမူတကိးယဲန့ၣ် ပှၤတကိးလၢသမူသကိးတံၢ်တံၢ်နီၢ်နီၢ်ဘၣ်. တၢ်ကဲထီၣ်သးမံၤမံၤသုဟးပာ်တ့ၢ်လီၤသုသးယဲပ့ၢ်ဝဲလဲၣ်. အဖးဃးတဲအီၤ ပ့ၢ်ပ့ၢ်တပ့ၢ်နမ့ၢ်လဲၤန့ၣ် နဘၣ်မၤဒ်သိးယၤယဲလီၤ, နကဒုးဖီၣ်သးဒုးဖီၣ်သ့ဝဲလဲၣ်, ပှၤမ့ၢ်ဖီၣ်သၢဂၤဒီး ပှၤဟဲက့ၤတဲကျၢၤတအိၣ်ဘၣ်. ပလီၤမၢ်ဘၣ်ဖုးခုသုတသ့ၣ်ညါဘၣ်ဒီး ပဟဲက့ၤဒီးတၢ်အံၤဖဲလဲၣ်, မၤတၢ်ဂ့ၤပှၤတထံၣ်တၢ်ဂ့ၤ. ဝဲဒၣ် တဘျီသရၣ်ကၠီၤထ့တဲအီၤ ဘၣ်လံဘၣ်လံဟိ, သုတဘၣ်လိၣ်တဲပိာ်တဲအါလီၤသုသးတဂ့ၤ. တမံၤမံၤတမံၤမံၤန့ၣ် ဃုကျဲဃၣ်ဃၢၤတဘိဘိ ပကဘၣ်မၤတၢ်ကဲလဲၣ် လၢကဘၣ်ဘၣ်လဲၤဘါစၢၤဝဲသ့ၣ်ခံဂၤန့ၣ်. တဘျီဒုးဖါဃးတၢ်တဲအီၤဒီး မ့ၢ်န့ၣ်ခွါ, ပကဘၣ်မၤကယီလီၤဒၣ်, ဟ့ၣ်ကူၣ်ဟ့ၣ်ဖးသးယဲဒီး သရၣ်ကၠီၤထ့တဲအီၤကဲ, တမံၤမံၤတမံၤမံၤဒီး ပကဘၣ်ခွဲးလိာ်သးနီၣ်ခံဖု. တဘျီဒီး ဒီးဖးဘိကိးတၢ်တဲအီၤခွဲးသးခံဖုယလီၤန့ၣ် ကၠီၤထ့, ကဲတမံၤမံၤတမံၤမံၤဂ့ၤန့ၣ်, မ့ၢ်ဘၣ်ဃးလၢ နၤတဂၤနီၤ တၢ်တဲအီၤပုၢ်ဒ့ဘိကိး, ဒီးဝဲဒၣ်နီၢ်ဘိၣ်, ဒီးနီၢ်ဖီသီ, ဒီးပှၤနီၣ်လ့ၣ်ဖိသ့ၣ်တဖၣ်န့ၣ်, သုအိၣ်ခူသူၣ်ခူလံာ်ဆိဘၣ်စၢၤ, မ့မ့ၢ်သးဒီးဖါဃး, ဒီးပှၤမၤတၢ်ဖိလၢအဂုၤအဂၤသ့ၣ်တဖၣ်န့ၣ် ခံဂၤသၢဂၤန့ၣ်, အိၣ်ဒီးကျိသ့ၣ်တဖၣ်န့ၣ် ပကလဲၤလူၤပျးက့ၤဝဲဒၣ် ဖါတံၢ်မိၤဆိ, ပကလဲၤမၤစၢၤက့ၤအဝဲသ့ၣ်သ့ၣ်. ဒီးဖးဘိကိးတၢ်တဲအီၤန့ၣ် ပ့ၢ်အိၣ်လဲၣ် ကၠီၤထ့, မၤမံၤမံၤဒီးပပျးနခံထီဘိဒီးနပာ်တ့ၢ်ဝဲယဲၢ်သ့ဝဲလဲၣ်. သရၣ်ကၠီၤထ့န့ၣ်ကွၢ်ဃီၤမ့ၢ်န့ၣ် တၢ်တဲအီၤပုၢ်ဒ့ဘိကိး တမံၤတမံၤဂ့ၤ တၢ်တဲအီၤကၠီၤထ့, နတဘၣ်လိၣ်သူၣ်ဆံးသးဆံးတဂ့ၤ, ဘၣ်မနုၤဃိလဲၣ် သးမ့ၢ်လဲၤကွဲးဘၣ်ဖုးဒီးနၤဒီး ပှၤအိၣ်တီၢ်လၢခံဒီး ပှၤကွၢ်ထွဲလၢပှၤဂုၤပှၤဂၤတအိၣ်ဘၣ်. အဃိဒီးန့ၣ်ဒၣ်န့ၣ် သးနာ်အီၣ်နၤ, အဃိန့ၣ်ဒီး သးနမ့ၢ်အိၣ်တီၢ်လၢခံဒီး သးကအးလီၤဘၣ်ဃးလၢဘီသိၣ်ဖးဂီၤဒီး အဝဲဒၣ်ခ့ယုၢ်ဖါသူန့ၣ် ခုခုတၢ်မ့ၢ်ကဲသးမံၤမံၤဒီး နဟ့ၣ်လီၤတၢ်ကလုၢ်သ့မး တၢ်တဲအီၤ. ဖးဘိကိးကနၣ်ထီၣ်ယဲၢ်ဘျီဒီး ဖးဘိကိးတဲတဘၣ်လၢၤနၤ, ဆိကမိၣ်လၢသးပှၢ်ပှၢ်သးခုဒီးကၠိယဲၢ်န့ၣ်, ကဖီဘၣ်ဘီသိၣ်ဖးဂီၤဒီးခ့ယုၢ်ဖါသူဒီး, ဒီးကၠီၤထ့မ့ၢ်န့ၣ်မံၤမံၤဒီးဘၣ်နီတမံၤဘၣ်, ဒ်သိးဒီးနတဲသးအသိး နတၢ်ကလုၢ်ဒ်သးကမၤပိာ်ထွဲဒၣ်ဝဲ တၢ်တဲအီၤ. သရၣ်ကၠီၤထ့ဒီး ကဘၣ်မ့ၢ်အီၤယဲၢ်န့ၣ်က့သ့ တၢ်တဲအီၤပုၢ်ဒ့. ကဲ, တဘျီန့ၣ် သရၣ်ကၠီၤထ့န့ၣ် ထုးထီၣ်ဝဲဘၣ်ဃးလၢအထၢၣ်ပူၤန့ၣ် ထုးထီၣ်ပၣ်ဃုာ်ဒီးတၢ်ဂၤဖိတ့ၢ်ဝဲလၢလီၢ်ဘိန့ၣ်, ပၣ်ဃုာ်ဒီးဘီသိၣ်ဖးဂီၤတဒု ဒီးခ့ယုၢ်ဖါသူတဒု ဟ့ၣ်လီၤဝဲဒၣ်ဖးဘိကိးန့ၣ်, တဲဝဲဒၣ်ဖးဘိကိးန့ၣ် ကဲပုၢ်ဒ့ဧၢ, တမံၤတမံၤဝဲန့ၣ် တၢ်တဲအီၤ, ဖဲကၠီတအိၣ်အလီၢ်ခံဘၣ်န့ၣ် တၢ်မ့ၢ်ကဲထီၣ်သးတမံၤမံၤန့ၣ် ဒ်သိးလၢလီၤတိၤလီၤကၤမၤမ့ၢ်တသ့မၤမ့ၢ်တဘၣ်ဘၣ်န့ၣ်, အရ့မ့ၢ်တဒိၣ်ဖီမုၢ်မုၢ်တဘၣ်န့ၣ်န့ၣ် ပျၢ်လီၤဆိဘၣ်စၢၤဖဲတၢ်ဂီၤဖိ အဝဲဒၣ်လီၢ်ဘိတဒုအံၤ, အဃိန့ၣ်ဒီးကမၤစၢၤနၤ, ဘၣ်ဆၣ်သနာ်က့န့ၣ် တုၤလၢမၤမ့ၢ်တသ့မၤမ့ၢ်တဘၣ်လၢနကိးလီၤက့ၤန့ၣ် တၢ်ခံဒုအံၤ တၢ်တဲအီၤ. အဃိန့ၣ်ဒီး ပၢၢ်တုၤလၢကၠီမ့ၢ်ဟဲက့ၤမး, ဒီးကွၢ်လီၤတံၢ်လီၤဆဲးအီၤ, မ့မ့ၢ်ကၠီမးဒီးတၢ်တဲဟဲက့ၤလိၣ်ဖျါနသုသး. တဘျီဒီးဖးဘိကိးတၢ်တဲအီၤဒီး ကၠီထ့နမ့ၢ်ဟဲက့ၤနာ်က့ ပကသ့ၣ်ညါလီၤတံၢ်ယဲလဲၣ်, အကဲနၤမ့ၢ်တမ့ၢ် မ့ၢ်တၢ်ဟဲမၤကဒါပမ့ၢ်ဧါ, ပကသ့ၣ်ညါလီၤတံၢ်ယဲလီၤ. သရၣ်ကၠီထ့တဲအီၤမ့ၢ်တမ့ၢ်ယဲကဲ ပုၢ်ဒ့မ့ၢ်မၤယဲအံၤ, ကၠီမ့ၢ်ဟဲက့ၤဘၣ်ဖုးန့ၣ်, နမ့ၢ်တသ့ၣ်ညါလီၤတံၢ်လၢကဲသးဘၣ်န့ၣ်, နထုးထီၣ်ဘၣ်ဒၣ်ဘီသိၣ်ဖးဂီၤသ့ၣ်သ့လီၤ, ခ့ယုၢ်ဖါသူသ့ၣ်သ့လီၤ, နကွံာ်လီၤတဒုဂ့ၤတဒုဂ့ၤန့ၣ်လီၤ. မ့မ့ၢ်လၢသးန့ၣ် သးတၢ်ဒီးသးကစၢ်န့ၣ် အတၢ်ကွၢ်နီၣ်သးဘၣ်လီၤ တၢ်တဲအီၤ. သ့ဝဲသ့ဝဲမ့ၢ်န့ၣ် မံၤမ့ၢ်ဘၣ်နီတမံၤဘၣ်. ကဲ, တဘျီသရၣ်ကၠီထ့န့ၣ် မၢလီၤပာ်ဝဲဒၣ်ဖးဘိကိးဝံၤလီၤန့ၣ် တဲပျးပှၤဂုၤပှၤဂၤန့ၣ် ကဲတမံၤမ့ၢ်န့ၣ် ဃုန့ၢ်ဘၣ်တၢ်လီၢ်တၢ်ကျဲလၢသုအိၣ်ခူသူၣ်ခူလံာ်နီၤ, တဘၣ်လိၣ်လိၣ်ဖျါနသုသးတဂ့ၤ, ကနၣ်ဖးဘိကိးကလုၢ်ကျိၤဂၤဒဲးအီၤ, ခုခုဒီးသုမ့ၢ်တကနၣ်ကလုၢ်ဘၣ်ဒီး သုကဘၣ်တၢ်ကီတၢ်ခဲ. ပှၤအၢလီၤဝဲကိးဂၤဒဲးနၤ, ပှၤအၢလီၤဝဲကိးဂၤဒဲးလီၤဒီး သရၣ်ကၠီထ့န့ၣ် ကွၢ်ဝဲဒၣ်ဖးဃးမ့ၢ်သးန့ၣ် ကဲကွၢ်, တမံၤတမံၤဒီး ကဲ, လဲၤနဲၣ်ပျးသးဒ် အလဲၤစံၣ်ကျဲဖျဲးဘိလဲၣ်. ပှၤသရၣ်ကၠီထ့တဂၤ ပှၤန့ၣ်ဖးဃးတဂၤ ဖးဃးဒ်အိၣ်တၢ်မဲာ်ညါဟဲကဘၣ်နဲၣ်ကျဲ ဒီးပှၤမၤတၢ်ဖိဝဲန့ၣ် ခံဂၤသၢဂၤ အကျိဒ်တဂၤတခိၣ်ပြးအံၤလီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤစံၣ်ဝဲန့ၣ်, လဲၤစံၣ်, လဲၤစံၣ်, လဲၤစံၣ် လဲၤစံၣ် ဘူးကတုၤဖဲတၢ်လူၢ်ခံဖျၢၣ်လီၤဒီး နဲၣ်ကၠိဝဲသရၣ်ကၠီထ့လံန့ၣ်. အန့ၣ် တၢ်တဲအီၤကၠီ, တၢ်လီၢ်တတီၤန့ၣ်လီၤ ဖဲပှၤခးပှၤလၢပျၢ်န့ၣ် ဘူးကတုၤဖဲတၢ်ခၢၣ်သးတတီၤန့ၣ်, ယဆိကမိၣ်န့ၣ် အဝဲသ့ၣ်သ့ၣ်န့ၣ် ကအိၣ်ဖဲတၢ်ဒီခိၣ်ဧါ တၢ်ကဆူးတၢ်ကတ့ဖဲန့ၣ် တကၠိကၠိဒီး အိၣ်ကအိၣ်ခိးလီၤပှၤပခိၣ်န့ၣ်, အဃိန့ၣ် အဝဲသ့ၣ်ဖီၣ်ဝဲဒၣ်ပှၤခံဂၤန့ၣ်ချၢဖဲန့ၣ်လီၤ. တဘျီန့ၣ် သရၣ်ကၠီထ့န့ၣ် ကွၢ်တၢ်ယၢ်ဟီ, ယၢ်ဟီနၤ, မ့ၢ်လဲၤလီၤလိၤလိၤယဲဒုးဘၣ်ဒီး ကဲထီၣ်ပှဲၤဘၣ် ပှၤဖီၣ်ပှၤချုးတၢ်ဟီ, ဘၣ်ဃုကျဲဘိဘိနၤ. တဘျီသရၣ်ကၠီထ့န့ၣ် ကွၢ်ခိၣ်ကွၢ်ဃၢၤအခိၣ်နူာ်ပီန့ၣ် အဝဲဟဲဒၣ်လွံၢ်ဂၤယဲၢ်ဂၤအံၤန့ၣ် ပကတဲမး, အဝဲဖိးန့ၢ်ဝဲသ့ၣ်လၣ်ဖဲန့ၣ် မၤန့ၢ်ဝဲဖဲန့ၣ် အိၣ်လွံၢ်ဘ့ၣ်ယဲၢ်ဘ့ၣ် မ့ၢ်အိၣ်ဃုဂၤဒီးမၤဃုဘ့ၣ်မး. တဘျီန့ၣ် သရၣ်ကၠီထ့န့ၣ် ဟံးန့ၢ်ဝဲသ့ၣ်လၣ်ဝံၤလီၤန့ၣ် ရိးတၢ်အူတၢ်ပီနံၤနူၤ နံၤနူၤ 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 တုၤလၢဝံၤလီၤန့ၣ် အူဖှၣ် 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 ဆ့လိာ်မတၤယၤ ဝါ, ရိးတၢ်အူတၢ်ပီဝံၤလီၤဒီး ဟ့ၣ်လီၤဝဲတဂၤတဘ့ၣ်ကဲ, တၢ်တဲအီၤပုၢ်ဒ့ခွါ, တမံၤမံၤမ့ၢ်မ့ၢ်န့ၣ် ဟံးန့ၢ်သ့ၣ်လၣ်သ့ၣ်တရံးတဂၤတဘ့ၣ်, ဘျီန့ၣ်ထူတကံဒီးန့ၣ် ကြၢးဒၣ်ဖဲသုနၢ်တကံထံးလိၤန့ၣ်, တမံၤမ့ၢ်ဒီးမၤလီၤတဲာ်အီၤတဂ့ၤအီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တွဲအထူထီၣ်ဝဲတဂၤတထူတဂၤတထူလီၤ ကြၢးဝဲနၢ်တကံထံးလိၤန့ၣ်ဃဲ, နၢ်တကံထံးလိၤန့ၣ်, ဖဲနၢ်ကုကဆိးန့ၣ်, ကဲသရၣ်ကၠီထ့တၢ်မံၤမ့ၢ်ညီန့ၣ် ပံဒ့, ဖးဃး, ပဝၢ်လီၤတၢ်တဲအီၤ ပလဲၤတခီ, အဃိန့ၣ် သ့ၣ်လၣ်အိၣ်ဖဲသုနၢ်တကံထံးခါန့ၣ် မၤလီၤတဲာ်အီၤတဂ့ၤအီၤ. သုမ့ၢ်မၤလီၤတဲာ်ဒီးပှၤထံၣ်န့ၢ်သုလီၤ, သုမ့ၢ်တမၤလီၤတဲာ်ဝဲဒီးတၢ်တမံၤမးတထံၣ်န့ၢ်သုဘၣ် တၢ်တဲအီၤ. န့ၣ် ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် သူၣ်ခုသးခုသးဟဲက့ၤကလၢကဲးနၤ လဲၤလၢပှၤတထံၣ်ဘၣ်န့ၣ် နကိၣ်ညါတကဲး, ဝဲနၤတဘျီန့ၣ် အဝဲသ့ၣ်သ့ၣ်တဖုန့ၣ် လဲၤလီၤန့ၣ်, လဲၤလီၤဒီးလဲၤလီၤ, လဲၤဒီးလဲၤလီၤ, လဲၤလီၤနၤ. ဝဲပမ့ၢ်တဲဒီးလၢပှၤမံၤလၤဝၤအီၣ်ပှၤကညီတကလုာ်ဒီးဒ်န့ၣ် တၢ်တဲပှၤ နပှ့ၢ်အဝဲသ့ၣ်န့ၣ် ဝဲလီၤဖဲန့ၣ်တဖှဲးနၤဧၢ, ဖဲဟံၣ်အဟံၣ်အဃၢၤတၢ်တ့အီၣ်ဒဲဖိကၠီန့ၣ် ကပိာ်ကပၤန့ၣ် ပှၤမ့မ့ၢ်လၢပတဲမးဖါတံၢ်မိၤဆိဒီး ဖါတီသူန့ၣ် ဝဲအဝဲသ့ၣ်သ့ၣ်ခံဂၤန့ၣ် ပှၤဘံတ့ဒီးဝဲသ့ၣ်ဖဲတၢၣ်ခံတၢၣ်န့ၣ်အလိၤန့ၣ် ပှၤခံဂၤန့ၣ် ကွၢ်သးမဲာ်သၣ်မဲာ်သၣ်လီၤဝါကၠီ, ဖါတံၢ်မိၤဆိဒီး ပှၤဟီၣ်န့ၢ်မးယလီၤ မဲာ်ထံပြဲးမဲာ်နိပြဲးဒီး ပှၤနၤတၢ်တဲဝဲဒၣ်အဝဲသ့ၣ်သ့ၣ်ခံဂၤန့ၣ်ဒ်န့ၣ် ကွၢ်ဃီၤတၢ်ဖဲပှၤမံၤလၤသ့ၣ်တဖၣ်န့ၣ် လၢအခိၣ်ကတၢၢ်န့ၣ်သု ကွၢ်ထီၣ်ဝဲသ့ၣ်သ့ၣ်ခံဂၤန့ၣ် နံၤမုၢ်လံ မုၢ်လံ နမဲာ်န့ၣ်သိယုၢ်ကျါ, ဝဲဖိပၠးလိၤလၢအသိန့ၣ် ဝံၤတၢ်ယီၤဖဲန့ၣ်နၤ, ပှၤအဝဲသ့ၣ်သ့ၣ်ခံဂၤန့ၣ် တူၢ်ဝဲတၢ်က့ၤတမုာ်လၢၤဒီး ဖဲအမဲာ်ညါန့ၣ် တၢ်တဲအိၣ်ဒီးမ့ၣ်အူအ့ၣ်ဖဲန့ၣ်တပူၤယံၤ, မ့ၣ်အူတပူၤန့ၣ် တၢ်တဲဝဲဒၣ် တၢ်မံၤလၤတဖှဲးဖဲဝးကလုာ်ဒူၣ်တဖှဲးန့ၣ်သု အီၣ်ပှၤကညီတဖှဲးန့ၣ် အဝဲသ့ၣ်သ့ၣ်န့ၣ် ဝဲလီၤဖဲန့ၣ်တဖှဲးနၤ, ဝဲလီၤဝးဝးဝဲဒၣ်မ့ၣ်အူတပူၤန့ၣ်, ဖဲမ့ၣ်အူတပူၤန့ၣ် အခိၣ်န့ၣ် တၢ်တဲဝဲဒၣ်အိၣ်ဒီးပှၤကညီဖဲန့ၣ်ဂၤ အဝဲသ့ၣ်သ့ၣ်န့ၣ် ကၣ်ဝဲဒၣ် ကၣ်ဝဲဒၣ်န့ၣ် တုၤလၢကၣ်ဝဲမ့ၢ်သ့ၣ်သ့ၣ်သ့ၣ်ညါလၢအီၣ်သ့လံဧါ အီၣ်သ့လိၤန့ၣ် ထုးထီၣ်ဝဲဒီ ထုးထီၣ်ကွၢ် အဃဲအဒီသ့ၣ်တဖၣ်န့ၣ် မၤန့ၢ်ဝဲဒၣ်လၢလၢယလီၤ အဝဲမၤအ့ၣ်ဝဲဒၣ်ကနၣ်န့ၣ် တဘျီဝဲဘျၣ်န့ၢ်ပှၤကညီညၣ်န့ၣ် ဘျၣ်ဝဲဒၣ်န့ၣ် ပှၤ အဝဲအီၣ်ယၤ ပှၤ လၢကျိၤလၢကျါဒီး ပှၤ အီၣ်တပှၢ်တၢ်န့ၣ် ဆူးစုလ့ၣ်ခီၣ်ဒီးဝံၣ်ဒီးဆၢယၤဒီး လၢကျိၤလၢကျါန့ၣ် မ့မ့ၢ်လၢဖါတံၢ်မိၤဆိဒီးဖါတလၢၤဒီး မ့ၢ်ဖါတံၢ်မိၤဆိဒီးဖါတီသူဒီး ကွၢ်တထံၣ်န့ၣ် တၢ်ဘူးအတအိၣ်မးယလီၤနၤဧၢ, တၢ်ပှၤကညီလံတက့ၢ် ပှၤအီၣ်ဖဲနမဲာ်ညါလီၤဒီး နကွၢ်တဘူၣ်ယဘၣ်နၤ မ့မ့ၢ်ဆၣ်ဖိကီၢ်ဖိန့ၣ် တၢ်တဲဝဲဒၣ် မၤသးတမံၤနၤ တၢ်အတၢ်အံၤ ပှၤကညီလံတက့ၢ်ဘျီဒီး ပှၤဘၣ်သးဘီယလီၤနၤဧၢ, ပှၤခံဂၤန့ၣ် ကွၢ်က့ၤတဘူၣ်လီၤနၤဧၢ, ပှၤအဝဲသ့ၣ်တဖှဲးန့ၣ် အီၣ်ဝဲပှၤကညီတဂၤန့ၣ် အညၣ်န့ၣ် မ့ၢ်ခိၣ်တီခီၣ်ထံးခီၣ်ဘိလဲၤန့ၢ်ဖဲလၢယတဲတဘၣ်ယဘၣ်, ပှၤဆ့ၣ်နီၤအီၣ်တၢ်ယါဟီ ယါဟီယလၢအခိၣ်ကတၢၢ်တဒုနၤဧၢ, ပှၤအကလုၢ်န့ၣ်သီၣ်ထီၣ်လံ, အခီပညီန့ၣ် ယကဲမီ ဝဲသ့ၣ်လံသ့ၣ်, ပတုာ်ဆိဘၣ်ယၤ ပတုာ်ဆိဘၣ်ယၤ, ပတုာ်အီၣ်ဆိဘၣ်ယၤ ဝဲ အဒံၣ်အဖိအဖိလံၤသ့ၣ်တဖၣ်န့ၣ် ပတုာ်အီၣ်မးကိးဂၤဒဲး, တဘျီဒီးအဝဲသ့ၣ်န့ၣ် ဟဲက့ၤသုးဘူးသးလၢ အတဝီသးပှၢ်အခိၣ်ကတၢၢ်န့ၣ်အိၣ်ဒီး, ဒီးတၢ်တဲအီၤသရၣ်, ဘၣ်လီၤဘၣ်မံၤမံၤအီၤဒၣ် အဝဲတဲပၠးဝဲ အဝဲဟံးန့ၢ်ပၠးဒီးပှၤစုနၢတဘိန့ၣ် အီၣ်ဝဲလၢကလၢာ်ကလၢာ်ကလၢာ်လီၤ အဃံလၤတၢ်ဃံအပူၤနီၤ ဆိပၠးဝဲစု ကဲ, အဃိန့ၣ် သုလဲၤဖီၣ်န့ၢ်ပှၤခံဂၤအံၤန့ၣ် အသုးမုၢ်သကိးအိၣ်ဒံးတဂၤဒံးဧါ, ဖိသ့ၣ်လံၤသ့ၣ်, ဝဲ လၢအကျါတဂၤနၤဧၢ, လၢအကျါန့ၣ် တၢ်တဲအီၤသရၣ်, သုးခိၣ်အဝဲဒၣ် တမံၤမံၤဂ့ၤဒီး ပှၤနၤ ဖဲပလဲၤဖီၣ်ညါတၢ်မၢထံၣ်ဒုးထံၣ်ဖျါဆှၢဒုးတဆှၢဘၣ်, အဃိန့ၣ် သးဆိကမိၣ်ဒုးအသုးမုၢ်သကိးဒုး ကအိၣ်ဒံးတဘျုးဂၤဒံး, ဘၣ်ဆၣ်သနာ်က့န့ၣ် လၢအကျါန့ၣ် လီၤဂာ်န့ၣ် အိၣ်ဒီးအမိၢ်တဒုယဲနၤဧၢ တၢ်တဲဝဲ, တဒုဧါ ဖဲန့ၣ် ခံဒုယဲတဲဝဲ သးထံၣ်ဘၣ်တလံၤတပျၢ်န့ၣ်, အဃိန့ၣ် သးဆိကမိၣ်သးဒီး သးဖီၣ်န့ၢ်အမိၢ်သ့ၣ်တဖၣ်န့ၣ် မ့ၢ်န့ၢ်သးကဟဲက့ၤဟုၣ်ဒုးနၤ တၢ်တဲအီၤသရၣ်, သးကမၢနပာ်ကဲလၢနမါမး အဝဲတဲဝံၤလီၤဒီး ပှၤ အခိၣ်တနံၤအီၤ နနီၤဝါ, နတၢ်ဆိကမိၣ်ဝဲထံဆးထံဆး အမိၢ်ဒုးသးလီၤကွဲဒီး သးအဲၣ်ဒိးပာ်ကဲလၢမါ, မၤအါထီၣ်ထိးအါထီၣ်မျိၤဒီး, ကဲ, တမံၤမံၤတမံၤမံၤဒုးဘၣ်ဒီး, ဘၣ်မၢသုလဲၤဖီၣ်, သုလဲၤဖီၣ်က့ၤပှၤသ့ၣ်တဖၣ်န့ၣ် ထံၣ်အသးနၤ ဒီး အပျဲၢ်အဘီၣ်သ့ၣ်တဖၣ်န့ၣ် တၢ်တဲအီၤသရၣ်ဧၢ, ပမ့ၢ်ဘၣ်လဲၤဖီၣ်က့ၤပှၤသ့ၣ်တဖၣ်န့ၣ် ကဖီၣ်န့ၢ်နၤကိးဂၤဒဲးလီၤ. ကဲ, အသရၣ်တဲအီၤ ကဲ မ့ၢ်လဲၤလူၤဖီၣ်န့ၣ် လဲၤလူၤဖီၣ်နီၤ, မၤမ့ၢ်မူနီၤ, ဖီၣ်တမူမ့ၢ်တန့ၢ်ဘၣ်န့ၣ် ဖီၣ်သံက့ၤအီၤ, မၤလၢအသံသ့ၣ်ကိးဂၤဒဲးသ့ၣ်သ့လီၤ. ဘၣ်ဆၣ်သနာ်က့ မ့မ့ၢ်လၢအမိၢ်န့ၣ် တဘၣ်လိၣ်မၤသံတဂ့ၤအီၤ, ဟဲက့ၤကၠီၤတမူဒံးန့ၣ်သး သးကပာ်ကဲလၢသးမး နဟါ တဘျီန့ၣ်ပှၤ အခ့အပှၤပျဲၢ်ဘီၣ်သ့ၣ်န့ၣ် ဂဲၤထၢၣ် ကၠီၤထီၣ်ချံကၠီၤထီၣ်ပျၢ်န့ၣ် ကွၢ်ဒီးဂ့ၤကလဲာ်ဒီး အိၣ်ခိးခိး, ဘၣ်လီၤရၣ်, ကဲ, တမံၤမံၤတမံၤမံၤအံၤ တချုးသုလဲၤန့ၣ် ဘျၣ်အီၣ်နီတဂၤတမီခံမီ, ဘျီလဲၤအီၣ်လိၤလၢကျဲန့ၣ်, တဘျီန့ၣ် အဝဲသ့ၣ်ဟဲက့ၤဘျၣ်နးဘျၣ်ဝ့ၢ်ဘျၣ်ဒီးခံကိးညၣ်တၢ်လၢဘ့ၣ်ဆ့လံတကံနီၤန့ၣ် ဝ့ၢ်ဒွဲခံဂၤန့ၣ် ဖါတံၢ်မိၤဆိန့ၣ် ပှၤ ဂဲၤပျုၢ်ဒီးဂဲၤပျုၢ်တန့ၢ် ပှၤဘံဝဲစုလၢချၢဒီးပျံၤန့ၣ် ဒီးတၢၣ်ဖဲန့ၣ်တဂၤတတၢၣ်နၤခံဂၤန့ၣ် ပှၤ မ့မ့ၢ်လၢဖါတီသူဒုးအိၣ်ဃိဒီး ဖါတီသူဒုးတကိၢ်တဂီၤဘၣ်, ဘၣ်မနုၤအသ့ၣ်ညါဝဲဒၣ်လၢ ဖါဃးဒုးက့ၤဒုးကဘၣ်ပူၤဖျဲးတၢ်, က့ၤဒုးဒုးဘၣ်နီၤ ကဘၣ်တဲကျၢၤသရၣ်ကၠီၤထ့ သရၣ်ကၠီၤထ့ကဘၣ်မၤစၢၤတၢ် ဆိကမိၣ်ဖးန့ၣ်လီၤတံၢ်လံ, တမ့မ့ၢ်လၢ အဝဲဒၣ်ဖါတံၢ်မိၤဆိဒီးန့ၣ် တဆိကမိၣ်ဆိဒီးလီၤ လၢတၢ်ပျံၤတၢ်ဖုးအဖီခိၣ်န့ၣ်, တဘျီတၢ်တဲဒၣ်ပှၤမံၤတဖှဲးန့ၣ် တၢ်တဲဒၣ် ပှၤမံၤလၤဖဲပတဲမးဝၤကလုာ်ဒူၣ်တဖှဲးန့ၣ်သု, ဘျၣ်အီၣ်ဝဲပှၤကညီညၣ်တဂၤတမီတဂၤတမီတဂၤတမီဝံၤလီၤဒီး အဝဲသ့ၣ်န့ၣ်လဲၤ စံၣ်ဒီးတူတူတူလီၤ မၢ်ဖဲတပီၤကျါတၢ်ခဲကျါန့ၣ်, ပှၤတဘျီတုၤမိၤဆိဒီး တယာ်တၢ်တဘၣ်နၤအ့ၣ်, ဒီးပှၤသ့ၣ်တဖၣ်န့ၣ် တဲမနုၤလဲၣ်တဲမနုၤလီၤတနၢ်ပၢၢ်နၤ, အဝဲကွၢ်တၢ်ဖါတီသူမဲာ် ကဲတၢ်တဲအီၤဖိဒိၣ်, ဒီးပှၤသ့ၣ်တရၢၢ်န့ၣ် မူကွံာ်အတဲမတၤဒုလီၤ ဘၣ်နၢ်ပၢၢ်လီၤဒ်တဲ, နနၢ်ပၢၢ်ယၤ, နၢ်ပၢၢ်မး တၢ်တဲဖါတံၢ်, ဒီးတဲဝဲယလီၤဖိဒိၣ်, အတၢ်ကးဝဲဒၣ်မ့ၢ်ပသုးမုၢ်သကိးမ့ၢ်အိၣ်ဒံးဧါ တၢ်တဲဝဲ, ဒီးအပျဲၢ်အဘီၣ်တၢ်တဲလၢအိၣ်ဒံး, အိၣ်ဒံးအဃိန့ၣ် မၢလဲၤဖီၣ်န့ၢ်ဒံး, ဘၣ်ဆၣ်သနာ်က့ဒီး မ့မ့ၢ်လၢပှၤမုၣ်ပှၤမၢၤန့ၣ် ကပာ်ကဲဝဲလၢမး ဝါ လၢဖါတံၢ်မိၤဆိန့ၣ် အဝဲတသံဒီးလံ, သံသံသံ နဒါအံၤဒုး ပှၤလဲၤဖီၣ်ဒီးတမူတကိးဒီး ဖိဒိၣ်ကၢ်လံၤသ့ၣ်တဖၣ်န့ၣ် ကိးဂၤဒဲးမ့ၢ်န့ၢ်ဒုး ပှၤဟဲက့ၤကၢသ့ၣ်တဖၣ်သံညီကွၢ်ဒဲးလီၤဒီး ဖိဒိၣ်ဧၢ နတၢ်အံၤပှၤ ဖါတံၢ်မိၤဆိန့ၣ် ဂံၤဂုၤမၤခိၣ်ယဲနၤ, တဘျီဒီး မ့မ့ၢ်လၢဖါတီသူန့ၣ် အဝဲတသူၣ်ကိၢ်သးဂီၤထၢန့ၢ်တၢ်ဘၣ်, အဝဲနီၣ်ဘၣ်ဒံးသရၣ်ကၠီၤထ့ဒုးမး, ဘၣ်မနုၤသရၣ်ကၠီၤထ့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တပာ်တ့ၢ်ကြီဝဲဒၣ်သမူသကိးဘၣ်နၤ, တဘျီတဲထီၣ်ဝဲဖါတံၢ်န့ၣ် တၢ်တဲအီၤတံၢ်ဧၢ, နတဘၣ်လိၣ်သူၣ်ကိၢ်သးဂီၤတဂ့ၤ, ခါခါဒ်ဖးဃးဒ်က့ၤတုၤဒုး ဆိကမိၣ်သးဒ်ကက့ၤတဲကျၢၤပှၤဂုၤပှၤဂၤလီၤ. ဒီးဖါတံၢ်မိၤဆိတဲအီၤ က့ၤတဲကျၢၤပှၤဂုၤပှၤဂၤသ့ၣ် အကလၢထီၣ်ပှဲၤထီၣ်မတၤဒ်လဲၣ်, တၢ်တဲအီၤဖိဒိၣ်, အမ့ၢ်ဟဲနာ်က့သ့ၣ် အါတက့ၢ်ပှၤဖီၣ်န့ၢ်ညီကွၢ်ဒဲးလီၤဒီး တဘျီဒီး ပကတဲမးဖဲအဝဲသ့ၣ်သ့ၣ်တဲသကိးတၢ်နံၤနူနံၤနူခါန့ၣ် ဘၣ်တဲမး မ့မ့ၢ်လၢဖါတီသူတၢ်တဲအီၤ ဘၣ်မနုၤဃိလဲၣ် ဖါတံၢ် နသးပ့ၤနီၣ်လံအီၤ, ပအိၣ်ဒံးသရၣ်ကၠီၤထ့ဒီး သရၣ်ကၠီၤထ့ဒီး ကဘၣ်မၤစၢၤဝဲဒၣ်ဟီ တၢ်တဲအီၤ, ဖါတံၢ်မိၤဆိကနၣ်ထီၣ်တၢ်ယၤဟီ, ယၤအၢ သးပ့ၤနီၣ်သးချံစၢၤကျါဒီးဖိဒိၣ်, အိၣ်တီၢ်ဒံးလၢသရၣ်ကၠီၤထ့တဂၤဒီး မ့ၢ်ယဲန့ၣ်ဒ်ပတၢ်မုၢ်လၢ်အိၣ်ဒံးဝဲသ့ၣ် ပတသံဘၣ်ဒံးဖဲလီၤနဒၣ် တဲလီၤတံၢ်တဘၣ်ဘၣ် ဖါတံၢ် ဟဲမ့ၢ်ဆိဒုးဘၣ်ဒီးကပူၤနၤ ဟဲမ့ၢ်ကဘှီဒုး ပှၤယၤဝဲဒ်သိးတၢ်တဂၤန့ၣ်ယလီၤနၤဧၢ, အဝဲတဲဘၣ်ဝဲနံၤမိၢ်လံ အါ ဖိဒိၣ်, တၢ်တဲယဲန့ၣ် ကနံၤန့ၣ်မိၢ်လံ နနံၤလီၤဒီး မ့ၢ်ဖါတံၢ်ဖါတံၢ်နံၤတလီၤလၢၤဘၣ်, ဖဲဝဲတဲသကိးတၢ်နံၤနူနံၤနူနီၤဒ်န့ၣ် ပှၤ ဖဲပှၤမံၤလၤခိၣ်ဖဲန့ၣ်တဂၤဒီး ပှၤကလုာ်ခိၣ်ဂၤဖဲန့ၣ်တဂၤနၤ ဒ်အတဝီသးပှၢ်န့ၣ် ပကိးတဝီသးပှၢ်သ့ၣ် ပကိးသ့လီၤ ပှၤတီခိၣ်ရိၣ်မဲတၢ်န့ၣ်, ကွၢ်ဃီပှၤခံဂၤန့ၣ် ဟီ ဒီးသုတဲအါပဒိးပဒ့ၣ်မတၤဒုလဲၣ်ဧါ, သုတဲမတၤဒုကျုၤမတၤဒုကျိာ် ယတနၢ်ပၢၢ်ဘၣ်, ဘၣ်ဆၣ်သနာ်က့ဒီး ယကတဲပျးနသု, ပှၤတဂၤလၢ်လၢ်လၢမ့ၢ်ဟဲလီၤဘၣ်ဖဲပတၢ်လီၢ်တၢ်ကျဲအံၤ ပဖီၣ်မ့ၢ်ချုးန့ၣ်, သုတစံၣ်ပူၤဘၣ်နီတဂၤဘၣ်, သုသံကွၢ်န့ၣ်လီၤ, နထံၣ်ဧါလၢယကၣ်အီၣ်ပှၤညီတဂၤန့ၣ်, အိၣ်ဒီးနသုခံန့ၣ် သးကကၣ်အီၣ်နသုယလီၤ အဝဲတဲဝဲန့ၣ်နီၤ, ပှၤလၢဝဲသ့ၣ်သ့ၣ်ခံဂၤန့ၣ် ယုၢ်လီၤမၤတူၢ်ပှၤထံကြီကြီကြီနၤ, အဝဲသ့ၣ်သ့ၣ်ခံဂၤန့ၣ် အိၣ်မးဘှ့ၣ်ယုၢ်ကျါဒီး တဲအတဲစၢၤတၢ်တဘူၣ်လီၤဒီး, ပှၤတဘျီန့ၣ်ဒ်ပကက့ၤတဲဒၣ်လၢ ပှၤမံၤသ့ၣ်တဖၣ်န့ၣ်နီၤ, ပှၤမံၤလၤတဖှဲးန့ၣ်နီၤ, ဖဲဝးကလုာ်ဒူၣ်သ့ၣ်တဖှဲးန့ၣ် ဖဲအသုးခိၣ်အသရၣ်ပျၢ်လီၤဝံၤန့ၣ် ပှၤအဝဲသ့ၣ်န့ၣ်လဲၤညါအိၣ်နွံအဃီနၤနီၤ, လဲၤဒီးလၢအဝဲထံၣ်နီၣ်ဒၣ်ပှၤအီတံၤအီနိလီၢ်တဖှဲးန့ၣ်နီၤ, ပှၤတဘျီန့ၣ် အဝဲသ့ၣ်တဖှဲးန့ၣ် လွဲတလွဲ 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 လွဲလွဲ ပှၤပမ့ၢ်တဲလၢဖုၣ်န့ၣ် ဘူးကတုၤဖဲအဝဲသ့ၣ်လဲၤတိၢ်ဝဲဒၣ် ဖဲအဝဲသ့ၣ်ခးလိာ်သးပျၢ်တတီၤန့ၣ်နၤ, တဘျီန့ၣ် အဝဲသ့ၣ်တဖှဲးန့ၣ် ပတုာ်ဖျိနၤ, ပတုာ်ဖျိန့ၣ် အဝဲသ့ၣ်န့ၣ် ကွၢ်ထံဒီးယါဟီ ယါဟီ ယါဟီ, နတၢ်အံၤတထံၣ်ဒီးပှၤကူပှၤကညီနီတဂၤဖဲလဲၣ်, လီၤမၢ်စၢၤဒီး လၢအကျါတၢ်တဲဒၣ်ဝဲ, တမ့မ့ၢ်တမ့မ့ၢ်သုကွၢ်စၢၤယၤထံၣ်, မ့ၢ်ယမဲာ်သၣ်ချံတဂ့ၤဘၣ်ဟါ ဘၣ်လီၤ တၢ်အံၤယတထံၣ်မ့ၢ်ပှၤကူပှၤကညီနီတဂၤဖဲလဲၣ်, လီၤမၢ်ပ့ၤမ့ၢ်ဒၣ် အသကိးလၢဃၣ်ဃၢၤတဂၤ ပှၤတဲတဘၣ်ဘၣ်နၤဧၢ, မ့ၢ်ပှၤသ့ၣ်တဖၣ်အံၤ အပျံၤပှၤလံဟါ အစံၣ်လံဟါ, လၢအတကိးလီၢ်လီၢ်တဂၤန့ၣ် တၢ်တဲမ့ၢ်ဖဲလဲၣ်, နၢ်ဟူလၢပှၤဝဲပှၤသ့ၣ်တဖၣ်န့ၣ် တဲဝဲဒၣ်လၢ အဝဲသ့ၣ်သ့ၣ်န့ၣ် တပာ်တ့ၢ်ကြီသမူသကိးဘၣ်, ကဲ, တမံၤတမံၤန့ၣ် ပအိၣ်ဒီဒူၣ်ဒီထၢညါဒီး ကပှၤမ့ၢ်သ့ၣ်ညါဒီး ပှၤကဆိကမိၣ်ဒီးပလီၤမိၢ်ဒီး ပကပှၤကညီအါန့ၣ် ပလဲၤစံၣ်ကွၢ်တၢ်တဘူၣ်ဘၣ်ကဲ, သုဃုထီၣ်ဖဲတၢ်ခိၣ်တၢ်ဃၢၤဃုညါဒံး, ဃုဝဲတကုၤဆးဒးဒ် တတိၤတဂၤဘၣ်တိၤတဂၤဒီး ပလဲၤဃုဒံး, ပှၤဘျီန့ၣ် အဝဲသ့ၣ်တဖှဲးန့ၣ် ပှၤတီၢ်ပြးသးဖဲန့ၣ်တဘိတယံၤနၤဧၢ, လူၤဃုဝဲဖဲတၢ်ခိၣ်တၢ်ဃၢၤသ့ၣ် ကဆိဝၣ်ကဆိလၢာ်ကဆိလ့ကဆိဟါ, လူၤဃုဒီးယါဟီ, ယါဟီယါလူၤဃုဒီးလူၤဃု, လူၤဃုဒီးလူၤဃုနၤဧၢ, လူၤဃုညါလဲၤလိာ်န့ၣ်ပှၤ တထံၣ်ဘၣ်စ့နၤဒၣ်, ပှၤဘျီန့ၣ် အဝဲသ့ၣ်ထီၣ်ပှဲၤဟဲ, ဃုတဘၣ်ဘၣ် ပှၤသ့ၣ်တဖၣ်အံၤဘၣ်ဒီးစံၣ်လၢယံၤလၢဒီး, ပှၤလၢအကျါရၤနၤ တဲဝဲဒၣ်အပှၤ, ပှၤသ့ၣ်တရၢၣ်ဒီး စံၣ်နာ်ကသ့ၣ်ဂ့ၤဒ်ဘၣ်ဒီးစံၣ်တယံၤဘၣ်, ကဲ, တမံၤမံၤတမံၤမံၤန့ၣ် ပှၤကလူၤပျံၤယၤလၢအခီၣ်လီၢ်တထံၣ်, ဘၣ်မနုၤဃိလဲၣ် အဝဲသ့ၣ်သ့ၣ်န့ၣ် ကဲဒၣ်ပှၤမံၤလၢ်န့ၣ် ဘၣ်ဃးလၢလူၤတၢ်ကဲန့ၣ်တကပၤဒီး အဝဲသ့ၣ်န့ၣ် ဖးဖံးအမးနၤ, ပှၤတဘျီန့ၣ် အဝဲသ့ၣ်န့ၣ် ဟးလူၤဃုဝဲဖဲတၢ်ခိၣ်တၢ်ဃၢၤဖဲန့ၣ်တခွ့တခွါန့ၣ် ပှၤလၢအကျါရၤနၤဧၢ, ပှၤနၤဒ်ခံဂ့ၤမဲာ်ချံဂ့ၤယဲနၤ ကွၢ်ဝဲထံၣ်လၢပှၤခီလီၢ်လဲၤဝဲန့ၣ်, လဲၤလဲၤလဲၤတဲဝဲဒၣ်, ခီလီၢ်ဖျါလံ ခီလီၢ်ဖျါလံ, အဝဲသ့ၣ်န့ၣ် ကလဲၤကျဲလၢတဘိသု, ကအိၣ်ကဆိးလၢ ကအိၣ်ကသူလၢလၢကဆိးလၢကဆိးတကၠိကၠိနၤဝဲဒၣ်, ကဲ, ပှၤတဘျီန့ၣ် အဝဲသ့ၣ်သ့ၣ်န့ၣ်လူၤနၢ တၢ်တဂၤန့ၣ် ခီလီၢ်နၤဧၢ အတၢ်က့ၤလူၤဝဲနၤဧၢ ပှၤပှၤတနၤဒ်ခံဂ့ၤကဲထွံၣ်လီၤ မ့ၢ်ဒီးတဲဖိန့ၣ်, တဘျီန့ၣ် အဝဲသ့ၣ်ကွၢ်ဒီးဖဲတၢ်ခိၣ်တၢ်ဃၢၤန့ၣ် ယါဟီ, ယါအါ, အဝဲသ့ၣ်သ့ၣ်ဒီး ကဘၣ်အိၣ်ခူသူၣ်လၢလီၢ်ခံလံန့ၣ်တကုာ်ဒီး နၤဒၣ်, ပှၤ အဝဲသ့ၣ်တဖှဲးန့ၣ် ကွၢ်သးမဲာ်သၣ်ယါဟီ, ယၤဟီတမံၤမံၤတမံၤမံၤန့ၣ်, ကဲ တဲဝဲပှၤသ့ၣ်တဖၣ်န့ၣ် ကဲ, လဲၤဒီးပလီၢ်သူၣ်ပလီၢ်သးယီၤ, ပှၤသ့ၣ်တဖၣ်န့ၣ် တၢ်စုတၢ်ကွဲၤအကျိသ့ၣ်တဖၣ်န့ၣ် ဆူၣ်ဒိးန့ၢ်ပချံပပျၢ်ဒံး. မ်တဘျီန့ၣ် အဝဲသ့ၣ်န့ၣ်တဲသးဘၣ်နၤအုမ့ၢ်နီၤ, တဘျီန့ၣ် အဝဲသ့ၣ်န့ၣ် ပှၤအိၣ်လၢလီၢ်ခံန့ၣ် ဆီထီၣ်သးတဂၤတဂၤတကျိၤဖးထီကံ, တဘျီန့ၣ် ပှၤအဝဲသ့ၣ်တဖၣ်န့ၣ် လဲၤလူၤဖၠးဝဲပှၤသ့ၣ်တဖၣ်ခီလီၢ်န့ၣ် လဲၤစိလီၤခိၣ် လဲၤနၢဖၠး မၤနီၣ်ခိၣ်ပဲပဲ စိလီၤခိၣ်ပဲပဲ ကွၢ်တၢ်ကိၢ်တၢ်ဃၢၤပဲပဲနၤဧၢ, အဝဲလဲၤဘူးထီၣ် ဘူးထီၣ်ဘူးထီၣ်နၤဧၢ, ပှၤပမ့ၢ်တဲလၢဖးဘုးကီးနီၢ်ဘိၣ်ဒီး နီၢ်ဖီသီဒီးပှၤနီၢ်လ့ၣ်ဖိသ့ၣ်တဖၣ်န့ၣ် ထံၣ်ဒၣ်ပှၤမံၤလၤတဖှဲးန့ၣ်ဒုး ပှၤဝၤကလုာ်ဒူၣ်တဖှဲးန့ၣ်ဒုး အတၢ်ဟဲဘူးထီၣ် ဘူးထီၣ်ဘူးထီၣ်ထိခိၣ်လိၤလၢနၤဧၢ, ပှၤမ့မ့ၢ်လၢနီၢ်ဖီသီဒုးအိၣ်တသ့လၢၤဘၣ်, ကွၢ်ဃီၤဒၣ်ဖးဘုးကီးမ့ၢ်န့ၣ် တၢ်လၢအၢ နကွၢ်လၢပှၤမံၤလၤသ့ၣ်တဖှဲးန့ၣ် အဝဲသ့ၣ်သ့ၣ်န့ၣ်ဒုး ဖှ့ၣ်နၢဒၣ်တကဲထွံၣ်ဖဲလဲၣ်, အဝဲသ့ၣ်ထိထီၣ်ခိၣ်လိၤလၢပအိၣ်အံၤဒီး ဒၣ်အံၤမၤကဒုမၤတၢ်ဖီၣ်မ့ၢ်ချၢဒုးပှၤ အီၣ်ဝဲလၢလၢဒီး မၤသံဝဲလၢလၢဒီး ပှၤဝဲပျံၤယဲနၤ, ပှၤ အဝဲတဲဝဲဒၣ်ဖးဘုးကီးမၤမ့မ့ၢ်ဒီး ဟ့ ဖးဘုးကီးကွၢ်ဟ့ တၢ်တဲအဂၤအူ, နတဘၣ်လိၣ်ပျံၤတဂ့ၤ အိၣ်ဒီးယၤဒီတဂၤညါ, နမ့ၢ်ပျံၤမၤတဘၢဘၢန့ၣ်တဲဝဲဒၣ်အံၤ, ပာ်လီၤနခိၣ်တၢ်ဃံဖဲသးဖံဘၣ်ခိၣ်အံၤ သးကဖီၣ်ဃုနၤဒၣ်ဝဲ တဲဝဲ, အဝဲတဲကလၢကွၢ်တၢ်မုာ်နၤဖးဘုးကီးန့ၣ်, နီၢ်ဖီသီဝဲကိၣ်လီၤန့ၣ် တၢ်တဲအလီၤတိာ်သ့, နတၢ်ဆိကမိၣ်ခဲနဲၣ်တၢ်ဘၣ်အၢဘၣ်သီလဲၤလဲၤလီၤ, လၢယတၢ်သံတၢ်ပှၢ်န့ၣ် နကိးကးတၢ်လီၤနံၤ နတဲနံၤတဲအ့တၢ်မုာ်ဒံးအီၤ ပ့ၤဒံးအီၤဟါ, ကလိၣ်ယကမံနီၤလၢနဖံဘၣ်ခိၣ်န့ၣ် ယဒိးဖီၣ်လီၤယသးလၢနမၤသး ပှၤခဲန့ၣ်တဲတဲကသးဘျီဒီး, မ့မ့ၢ်လၢနီၢ်ဘိၣ်န့ၣ် ကနၣ်တက့ၢ်ဟ့, သုတဲအတဲစှၤမးလဲၣ် ပှၤဟဲဘူးထီၣ်ဘူးထီၣ်လံ သုကတဲအါသးဒီးယုၢ်တၢ်ဆၢကတီၢ်နီၤ တၢ်သံတၢ်ပှၢ်အိၣ်ဖဲပခိၣ်ပဃၢၤဝးဝးလီၤ သုတဲညဲဒီးသုသးမုာ်ဒံး, တၢ်ဆၢကတီၢ်န့ၣ် ပကဘၣ်ဆိကမိၣ်စၢၤသးမ့ၢ် ပကဘၣ်ဟ့ၣ်ကူၣ်ဟ့ၣ်ဖးသး ပကဘၣ်မၤစၢၤသးယဲလဲၣ်, အံၤသုတၢ်ဆၢကတီၢ်လၢသုကအ့ၣ်လိာ်သး သုတဲညဲ သုအိၣ်ဘှံးအိၣ်ဘှီၣ်တသ့ၣ်ညါဘၣ်လီၤဧါ ခံဂၤန့ၣ်အိၣ်ဘှံးညါယုၢ်ကျါနၤ တသီၣ်တသဲလၢယဘၣ် တဘျီန့ၣ် ဖးဘုးကီးန့ၣ် ကွၢ်ထီၣ်ဝဲနီၢ်ဘိၣ်မဲာ်သီန့ၣ်, တၢ်တဲအီၤခွါမုၣ်, သးဆိကမိၣ်သးတၢ်သုပျံၤတၢ်မနုၤပျံၤအယံၤဘျီဒီး သးအဲၣ်ဒိးမၤလီၤနံၤသုတၢ်တစဲးတမှဲးဖိမး, မၤလီၤနံၤမၤလီၤနၤရ့တဝဲဒၣ်, ခိးကွၢ်လၢန့ၣ်ဟီ ပှၤသ့ၣ်တဖၣ်န့ၣ် ဟဲဘှီလံကွၢ်လံမ့ၢ်နီၤ ပှၤသ့ၣ်တဖၣ်န့ၣ် နၢတၢ်ထံဆးနၤ, ကဟဲလူၤပၠးပတၢ်ဒီး ပစုကူသူၣ်လီၢ်တပှဲၤဒီး မ့ၢ်တိၢ်ဝဲဒီးပဘျးတၢ်ဟီ ဝါ နမ့မ့ၢ်လၢပှၤမံၤလၤတပှဲၤန့ၣ် ဟဲလီၤ မီၤလီၤခိၣ်ပှဲၤပှဲၤ စိလီၤခိၣ်ပှဲၤပှဲၤ ပှၤပၠးခံတကျိၤကဲတၢ်ဃံသးယဲလီၤနၤ, ဖးဘုးကီးကွၢ်အါလိာ်ညါလီၤမးနၤဧၢ ပှၤသ့ၣ်တဖၣ်, ကဲတၢ်တဲအီၤခွါမုၣ်သ့ၣ်, တမံၤတမံၤလိၣ်သူၣ်ဆံးသးဆံးနီတကဲးကဲးဘၣ်, ကၠီဘုးကီးမ့ၢ်အိၣ်ဖဲန့ၣ် တၢ်တမံၤမးမၤနသုတန့ၢ်ဘၣ် တဲဝဲဒၣ် ပှၤဝဲဖျဲးဂ့ၤယဲနၤဧၢ, တဘျီန့ၣ် အဝဲဘၢးလီၤတၢ်လၢထၢၣ်ပူၤန့ၣ် ထုးထီၣ်ဝဲဒၣ်တၢ်ဂီၤဖိတဒုန့ၣ် ဖဲသရၣ်ကၠီထ့ဟ့ၣ်လီၤပာ်လၢတ့ဝဲလီၢ်ဘိတခါနၤ, တဘျီန့ၣ် အဝဲယၢၤထီၣ်ဝဲသရၣ်ကၠီထ့မံၤလံ တၢ်တဲအီၤကၠီထ့ဧၢ ယမၤစၢၤလိာ်သးယဲတဲဝဲ, ဝဲဝံၤလီၤန့ၣ် အဝဲကွံာ်လီၤတၢ်န့ၣ် ကွံာ်လီၤဖဲတၢ်မဲာ်ညါန့ၣ် တၢ်တဲအကၠီဖိန့ၣ် ပာ်အၢဒီးဖျါလၢသရၣ်ကၠီထ့တဂၤနၤ, တဘျီန့ၣ် ပှၤနီၢ်လ့ၣ်ဖိဒီးနီၢ်ဘိၣ်ဒီးနီၢ်ဖီသီသ့ၣ်တဖၣ်န့ၣ် မဲာ်ချံကျိၣ်နၤဧၢ, ဝ့ၢ်ဖျါသရၣ်ကၠီထ့တဂၤနၤ, ဖျါပၢၢ်ဒီးလိၤလိၤဖဲပှၤတဖှဲးန့ၣ် မဲာ်ညါန့ၣ် လၢန့ၣ်တဖှဲးန့ၣ် စိကိၣ်စိနၢ်တနီၣ်ကွၢ်တၢ်ဒဲးဒီး တၢ်ဟဲတၢ်ဟဲအီၤဒ်န့ၣ် တသီၣ်တသဲတၢ်သးတပၢၢ်ဒီးယဲန့ၣ် အဝဲတယာ်တၢ်တဘၣ်နၤ, စိလီၤခိၣ်နၢကလံၤကျါ ဝဲမီၤထီၣ်ခိၣ်ဖဲတၢ်မဲာ်ညါကတၢၢ်န့ၣ် ဝဲဖုးမး ဟ့ ဝဲကွၢ်ဒီးဖုးမးကဲဖုးဒီး ဒီးသမူသကိးတဲဘၣ်မနုၤလီၤ, နမီၤထီၣ်ခိၣ်နကွၢ်ဒီးတဲဝဲ အဝဲသ့ၣ်ခံပှဲၤ သ့ၣ်တဖှဲးန့ၣ် မီၤထီၣ်ခိၣ်ကွၢ်ဒီးဖုးမးကဲဖုးနၤ ပာ်အၢထီၣ်လၢသရၣ်ကၠီထ့ဒီး အဝဲသ့ၣ်သ့ၣ်န့ၣ် ဂုာ်ခံ ဝါ လီၤဃံလီၤဃိနၤ, ဟ့ လီၤတိၢ်သံ တဲဝဲဒၣ် နဟဲနတသီၣ်နတသဲ နဟဲဒၣ် ကစုကစုလီၤဂာ်ဝဲတၢ်သ့ၣ်ညါဝဲတၢ်ပာ်ကဲတအိၣ်ဖျဲၣ်ဧါ ဒ်အံၤ, ပှ့ၤဝဲလၢနဝဲသ့ၣ်န့ၣ် ထုးဒီးချံထုးဒီးပျၢ်လံနၤဧၢ, တဘျီသရၣ်ကၠီထ့အတူးဒုန့ၣ် လဲၤဃီကယီကယီ ကဘှၢကဘှၢနၤ, ဟဲ ပတုာ်ဖဲန့ၣ်နီၤ, ပတုာ်ပတုာ်ယကခးနၤတချံဟီ, မ့ၢ်တအဲၣ်ဒိးသံအီၤန့ၣ် ပတုာ်မ့ၢ်ဖျဲၣ် တၢ်တကနၣ်ဃုာ်တၢ်ဟဲဝဲဘှၢဘှၢ ဘှၢဘှၢနၤဧၢ, အိၣ်ဟဲဘှၢဘှၢလၢဝဲသ့ၣ်န့ၣ်ဂုာ်က့ၤဟဲ, အိၣ်ဂၤပှဲၤညါဘၣ်ပျံၤအီၤဒီးမ့ၢ်ဝဲလဲၣ် ဟဲ တမ့ၢ်တဲပျံၤနတဲလိာ်ကွဲနဘၣ်နီၤ, နတကနၣ်ယီၤနဟဲဃီၤလၢလိၤ ပကခးနၤတချံလၢပျၢ်နီၤ, သရၣ်ကၠီထ့န့ၣ် တၢ်ဟဲကဘှၢကဘှၢဟဲဘှၢ ဟဲ တဲပှၤစံး, မ့ၢ်မ့ၢ်ဒီးကနၣ်ဃုာ်လၢတခးသံဒုဝဲ တဘျီန့ၣ် ဝဲသ့ၣ်ထုးဒီးချံဝဲဆဲးဒီးဝံၤန့ၣ် ပာ်ပျဲၢ်ခးဝဲဒၣ်လၢနၤနီၤ, ခးပျၢ်ဘိလဲၤညါ ဝ့ၢ်ခးဒၣ်ပျၢ်ဘိန့ၣ် တၢ်တဲဖဲသရၣ်ကၠီထ့တဂၤဒ်န့ၣ် အသးနါပှၢ်လိၤဟၢဖၢလိၤန့ၣ် ပှ့ၤပျၢ်ဘိလဲၤလဲၤနၤ ဘၣ်ဆၣ်မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်အဘၣ်ဒီး ပှၤလီၤထီခိၣ်ဒီးရ့းလီၤသံဒီးဟီ အတၢ်န့ၣ်ဒီးတကးဝဲအဃူအဃဲတဘၣ်တၢ်နီတမံၤဒီး အတၢ်ဟဲညါယီၤယုာ် ယီၤယုာ်နီၤ ဝ့ၢ် တဘျီန့ၣ် ဝဲသ့ၣ်တဖှဲးန့ၣ် ကွၢ်သးမ့ၢ် ဟ့ၣ် ဝဲဖျဲး ပှၤတဂၤဒီး ပခးတၢ်ချံဒီးပှၤဘၣ်ကိးဘိဒီးတဘိမးတလိၤဒီး တရ့းလီၤဖျီၣ်နၤဧါ ဒီးတၢ်တဂၤဒီးမနုၤဒ်လဲၣ် ပှၤလၢအကျါတၢ်တဲဝဲအ့ တၢ်ဆိကမိၣ်မ့ၢ်တကမၣ်ဘၣ်ဒီး ဘၣ်မနုၤချံပျၢ်လၢ ပျၢ်ဘိ အိၣ်ဒီးအစုၣ်အပျၢ်သ့ၣ်တဖၣ်န့ၣ် မ့ၢ်သုသးပ့ၤနီၣ်မၤဒီးအစုၣ်အပျၢ်ဒုးမ့ၢ်ဝဲလီၤ. ကွၢ်လီၤဝဲဒၣ် အါ သးပ့ၤနီၣ်မၤစုၣ်ပျၢ်ဝဲလဲၣ်, ပပျၢ်ဘိထဲတဘိမးန့ၣ် ဘၣ်ကဆီကဆီလီၤဘၣ်ဘီသိၣ်ဘီသိၣ်သံဒံးဒီး အံၤပှၤတဂၤသးန့ၣ်ပှၢ်ပှဲၤထီၣ်ဒီးဘၣ်တၢ်နီတမံၤဖိလီၤ. လၢအကျါတဲဝဲ အ့ တမံၤတမံၤသးတၢ်ဆိကမိၣ်မ့ၢ်တကမၣ်ဘၣ်ဒီး ပှၤဝဲဒီး ပှၤ တမ့ၢ်ပှၤကညီပၠးလဲၣ်. ကဘၣ်မ့ၢ်တၢ် အဝဲတဲညါက့ၤဝဲပျၢၤတုၤဒီး နတဲမနုၤလဲၣ်မကု ကဘၣ်မ့ၢ်တၢ်မနုၤဒ်လီၤ. ဒီးနကွၢ်မးတၢ်တဲဧါ, ဘၣ်ဃးလၢပချံၣ်ပပျၢ်န့ၣ် အစုၣ်အၢတအၢန့ၣ် ဘၣ်ကဆီကဆီလီၤဘၣ်ဘီသိၣ်ဘီသိၣ်သံဒီး ပှၤတဂၤအံၤတဘၣ်တၢ်နီတမံၤဒ်သးတၢ်ဆိကမိၣ်ဒီး အဝဲတဲန့ၣ်ပျၢၤတုၤဒီးလံနၤ, တၢ်တၢ်န့ၣ်လၢအီၣ်ဂ့ၤဖး, မ့ၢ်တဲန့ၣ်တဲဒီး တဲတၢ်တၢ် နထုးဖဲန့ၣ်ဒီးယုၢ်တဂ့ၤ အဝဲဒၣ်ဒုးဝဲဒၣ်ဒုးဖဲန့ၣ် ဟဲလဲၣ် မနုၤဒ်လီၤဘၣ်လီၤ. သးတၢ်ဆိကမိၣ်မ့ၢ်ကဘၣ်ဒီးပှၤကညီသ့ၣ်တဖၣ်တၢ်ပြဲဝဲ တၢ်အံၤ, ဝ့ၢ် တဘျီန့ၣ် အဝဲသ့ၣ်သ့ၣ်န့ၣ် နၢ်ဟူတၢ်တဲပြၢကလုၢ်ဒ်န့ၣ် အမံၤဒ်န့ၣ် ပှၤကိးသးဃံကဖီဒီးမနုၤကဖီနၤဧၢ, အဝဲသ့ၣ်သ့ၣ်န့ၣ် နတဲယဲန့ၣ်လၢချၢလီၤ အီၣ်ပှၤကူပှၤကညီပျံၤဒံးတဲပြဲဟီန့ၣ် တဘၣ်ယဲနတၢ်တဲဝဲဘၣ်တဲယလီၤနၤဧၢ, တဘျီန့ၣ် ဘၣ်မနုၤဃိလဲၣ် အဝဲသ့ၣ်န့ၣ် အကဲဒၣ်လၢအဝဲ အဝဲဒၣ်အသ့ၣ်န့ၣ် ကိးကွဲးဘၣ်ဃးလၢတၢ်ဝံတၢ်နါယလီၤဒ်ဧါ လၢအကျိၤအကျဲန့ၣ် တၢ်ဝံတၢ်နါတဲပြဲတၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး အဝဲသ့ၣ်သ့ၣ်န့ၣ်ပျံၤဝဲဒၣ်, ဟ့, မ့ၢ်အီၤတဲပြဲအီၤ, အသကိးလၢအကျါတၢ်တဲအီၤဒီး ကဘၣ်မ့ၢ်တၢ်တဲပြဲလီၤဒီး မ့တမ့ၢ်တဲပြဲဘၣ်ဒီး ပှၤခးညါအဘိပှဲၤဒီး တရံးလီၤဘၣ်ဒီးအိၣ်ဝဲသ့ဝဲလဲၣ်. နီၢ်နီၢ် ဟ့, မ့ၢ်ညါကံၣ်ထီကံၣ်ထီ မၤတန့ၢ်လၢၤဘၣ်. ဝ့ၢ်က့ၤက့ၤဘၣ်ဒီး ကိးလဲၤခံလဲၣ်, တဲပြဲလီၤတၢ်, တဲပြဲလီၤတၢ်မုၢ်ဆါခီလံတက့ၢ်လီၤနၤ, ဟဲက့ၤကံၣ်ဒီး ဟဲက့ၤကံၣ်, ဟဲက့ၤကံၣ်ဒီး ဟဲက့ၤကံၣ်နၤ ပှၤ မ့မ့ၢ်ဖးဘၢၣ်ကီးန့ၣ် ကွၢ်ကၠီဝဲသ့ၣ်ခံန့ၣ် နံၤမုၢ်လံ, မုၢ်လံမုၢ်လံ ကွၢ်လီၤဝဲဒၣ်နီၢ်ဘူၣ်ဒီးနီၢ်ဖီသီန့ၣ် နထံၣ်ဧါခွါမုၣ်, တၢ်တဲအီၤဂၤအူ မုၢ်ဂၤ, နထံၣ်ဧါ, အအံၤမ့ၢ်န့ၣ် သးပျၢ်လီၤသရၣ်ကၠီၤထ့တၢ်ဂီၤဖိတဒုလီၤ, အဝဲသ့ၣ်စံၣ်ပှၢ်တၢ်န့ၣ် ကွၢ်လီၢ်ခံတချုး ကွၢ်မဲာ်ညါတချုး, မ့ၢ်ထံၣ်ဝဲသရၣ်ကၠီၤထ့နီၢ်ကီၢ်မ့ၢ်အ့ၣ်လီၤလးညါသ့ပှၤသ့ၣ်တဖၣ်, အဝဲတဲဘၣ်အဝဲနံၤနၤ ဝါ ပှၤသ့ၣ်တဖၣ်န့ၣ် သူၣ်ကလၢၤသးကလၢၤထီၣ်က့ၤတစဲးနၤ, ထံၣ်လၢပှၤသ့ၣ်တဖၣ်န့ၣ် က့ၤစံၣ်တၢ်ဘျီဒီး, ဝါ ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်နၤ, ပမ့ၢ်တဲကဒီးလၢ သရၣ်ကၠီၤထ့ကဒီးတပၤန့ၣ်, သရၣ်ကၠီၤထ့န့ၣ် တၢ်တဲဝဲလဲၤတုၤလၢ အဝဲသ့ၣ်န့ၣ် တဝီတဖျၢၣ်လၢ, တဝီတဖျၢၣ်န့ၣ် ပှၤဟံၣ်ခိၣ်ဒုးအိၣ်တအါယဲၢ်ဘၣ်, အိၣ်ဒီးနွံဖျၢၣ်ဃိးဖျၢၣ်ဖျၢၣ်တဆံမံးနံးယလီၤနၤ အိၣ်ဒီးကွၢ်လီၤဖဲသဝီပူၤန့ၣ် မတၤဒုးကဲထီၣ်သး မတၤဒုးကဲထီၣ်သးန့ၣ် အဝဲသ့ၣ်သ့ၣ်န့ၣ် ထံၣ်ဝဲဒၣ်လၢကၠီနၤ, ဘၣ်ဆၣ်သနာ်က့န့ၣ် ကွၢ်ဒၣ်ဖဲတဝီခၢၣ်သးန့ၣ် တၢ်တဲဝဲဒၣ်, တဝီနီၢ်ကစၢ်တမ့ၢ်တၢ်ပျီပူၤလံတက့ၢ်ဘၣ်, အိၣ်ဒီးသ့ၣ်ကဒုလၢဝၣ်ကဒုလၢနၤ ကွၢ်ခုၣ်ယုၢ်မုာ်, မ့ၢ်လၢဆူခဲလံ ဆူခဲဖးစဲးယၤယဲနၤ တဲဝဲဒၣ်န့ၣ်, ပှၤသရၣ်ကၠီၤထ့ကွၢ်ဝဲဖဲတၢ်ဘၢၣ်စၢၤန့ၣ် မ့ၣ်အူပူၤကပၤန့ၣ်, အိၣ်ဒီးပှၤကၢထီၣ်ပှၤကညီမ့ၢ်န့ၣ်ခံဂၤ ပှၤကၢလၢချၢန့ၣ် အိၣ်ဝဲဒၣ်ဖါတံၢ်မိၤဆိဒီးဖးတီသူခံဂၤန့ၣ်, ပှၤသရၣ်ကၠီၤထ့ဒီးပှၤန့ၣ်လဲၤလီၤဘူးထီၣ် ဘူးထီၣ်ဘူးထီၣ်နၤ, မ့မ့ၢ်လၢအခိၣ်တဂၤဒီးအပျဲၢ်အဘီၣ်ဖဲန့ၣ်တဖုန့ၣ်, ကွၢ်ဒၣ်တၢ်ချၢဒံးကျိၤဒံးကျါနၤ တကွၢ်လၢခံဂၤဘၣ် ခံဂၤန့ၣ်ဆိကမိၣ်လၢပှၤဘံတံၢ်လံဒုး တမ့ၢ်စံၣ်သ့လၢၤဘၣ် တဘျီန့ၣ် သရၣ်ကၠီၤထ့န့ၣ်လဲၤဘူးထီၣ် ဘူးထီၣ်ဘူးကတုၤဖဲဖါတံၢ်မိၤဆိထီၣ်ဒီး အဝဲတဲတၢ်ကလုၢ်သီၣ်န့ၣ်, ဝ့ၢ်ဖါတံၢ်, ဖါတံၢ်မိၤဆိ, ကွၢ်ဖဲဖါတံၢ်မိၤဆိနၢ်ဟူတဂၤယဲလီၤ. ဖါတံၢ်မိၤဆိနၢ်ဟူဒၣ်ကွၢ်တၢ်ကိၢ်တၢ်ဃၢၤတထံၣ်နီတမံၤဒီး, တၢ်နၢ်ကုယီၢ်ဒီး နၢ်ဟူလၢဖိဒိၣ်ကၠီၤထ့ကလုၢ်ဒီး, သရၣ်ကၠီၤထ့န့ၣ်ကလုၢ်သီၣ် နတနၢ်ကုယီၢ်ဘၣ် တၢ်တဲအီၤဖါတံၢ်ဧၢ, ယအိၣ်ဒၣ်ဖဲနကပၤဖဲလီၤ ဖဲနမဲာ်ညါလီၤ. တနအိၣ်ဖဲလီၤနၤ ဘၣ်ထံၣ်နၤလီၤ. တလိၣ်ထံၣ်ဘၣ် တၢ်တဲအီၤဖါတံၢ်, တမံၤတမံၤန့ၣ် သးန့ၣ် သးမၤကဒၢဝဲဒၣ်သ့ၣ်သ့ၣ်မဲာ်သး သးမၤလီၤမၢ်သးသး, အဃိန့ၣ် ပကမၤစၢၤနၤ, တမံၤတမံၤတဲကျၢၤက့ၤဝဲဒၣ်နဖးတီသူတဂၤန့ၣ် နဟူဧါ မ့ၢ်အိၣ်ဃိဒိ, တဘျီန့ၣ် တၢ်တဲဝဲဒၣ်ဖါတံၢ်မိၤဆိန့ၣ် ကွၢ်ဖးတီသူတဂၤမဲာ်သးန့ၣ် တၢ်တဲအီၤဖိဒိၣ်ဖိဒိၣ်, သရၣ်ကၠီၤထ့မၤစၢၤဝဲလံ, ဟါ, သရၣ်ကၠီၤထ့မၤစၢၤဝဲလံဧါ, ကွၢ်တၢ်ခိၣ်တၢ်ဃၢၤ တထံၣ်နီတမံၤဒီး ဖိလီၤတဝဲသရၣ်ကၠီၤထ့အိၣ်, အါ တၢ်ထိၣ်လီၤမၢ်သးတဝဲ, ဒီးပှၤထိၣ်လီၤမၢ်သးသ့ယၤ ယဘၣ်နၢ်ဟူနီတဘျီလီၤတဝဲ, တဘၣ်လိၣ်စးက့ၣ်စးကိၢ်ရ့တဝဲဒၣ်, အဃိဒိန့ၣ်ဃဲးန့ၣ်ဝံၤလီၤ. အဘျီန့ၣ် တၢ်တဲဝဲဒၣ်မ့မ့ၢ်လၢ သရၣ်ကၠီၤထ့န့ၣ် မၢဒၣ်ဖးဃးဒီးပှၤသ့ၣ်တဖၣ် ကဲဃဲလီၤဝဲဒၣ်ပှၤခံဂၤအံၤစုန့ၣ်, ဃဲလီၤဆိဘိဘိနီၤ ကွၢ်လၢပှၤသ့ၣ်တဖၣ်န့ၣ် မဲာ်သၣ်ချံတလံၣ်န့ၣ်, ပှၤဘျီန့ၣ် ပှၤဃဲလီၤဝဲဒၣ်အဝဲသ့ၣ်ခံဂၤန့ၣ်စုနၤ, တုၤလၢဃဲလီၤခံဂၤန့ၣ်စုဝံၤလီၤဒီး သရၣ်ကၠီၤထ့န့ၣ် ဟဲကၠီၤပိာ်ဝဲဒၣ်ဒီးသ့ၣ်လၣ်န့ၣ်ခံဘ့ၣ် လၢရိးဝဲတၢ်အူတၢ်ပီန့ၣ်, တဘျီကြဲးထီၣ်ဝဲဖဲအဝဲသ့ၣ်သ့ၣ်နၢ်တက့ၤထံးန့ၣ်ဃဲ ဖးတီသူဒီးတၢ်တဲဝဲဒၣ်ဖါတံၢ်မိၤဆိန့ၣ် ဝဲလီၤမၢ်ဆွံ, လီၤမၢ်ဆွံဒီးအဝဲသ့ၣ်န့ၣ်ထွဲဝဲလၢတၢ်ချၢန့ၣ်နၤ ပှၤ ပကတဲမးမ့မ့ၢ်လၢ တၢ်တဲဒၣ်ပှၤမံၤလၤခိၣ်တဂၤန့ၣ်သ့, ပှၤဆ့ၣ်နီၤတဲဒၣ်ပျဲၢ်ဘီၣ်ဖဲန့ၣ် နံၤနူနံၤနူတဖျၢၣ်ဖိန့ၣ် အပျဲၢ်လၢ ဟးလူၤဝဲဒၣ်ပှၤကညီတဖိန့ၣ် ဟဲက့ၤစံၣ်လၢနၤ ဝဲ ဟဲက့ၤကိးပသူညါတဲပြဲလီၤတၢ်, တဲပြဲလီၤတၢ်နၤ, ဟဲက့ၤစံၣ်ညီလီၤဃံလီၤဃိဒီးတၢ်ပျံၤတၢ်ဖုးဝ့ၢ်မ့ၢ်ဂီၤနၤဝီ ဟဲက့ၤစံၣ်ဒီးက့ၤစံၣ်, တၢ်လီၤတၢ်, တၢ်လီၤတၢ်, ဟဲက့ၤစံၣ်, ဟဲက့ၤစံၣ် ဟဲက့ၤတုၤဘၣ်သုးခိၣ်အသရၣ်ကီၢ်တ့ၢ်လီၤ ဟဲ နသူဘၣ်ဒီးမနုၤလီၤတၢ်န့ၣ်ဧါ, ယမၢသုလဲၤလူၤဖီၣ်ပှၤကညီဒီး သုဟဲကိးပသူကိးပတီၤ မတၤဒုလီၤတၢ်လီၤ ဟါ သုတဲမနုၤလီၤ ဘၣ်နၢ်ပၢၢ်လီၤ. ပှၤတၢ်တဲအီၤတၢ်ဧၢ, အံၤဒ်မံၤမညီဒ်ပှ့ၤ တဲပြဲၢ်လီၤတၢ် တဲပြဲၢ်လီၤတၢ်, ဟါ နတဲမနုၤဒ်လဲၣ် ယတဘၣ်နၢ်ပၢၢ်လဲၣ်ဟါ, နတဲတၢ်ခါန့ၣ် အခီပညီယလဲၣ်. ပှၤတဲတဂၤဝံၤတဂၤ တဲတဂၤဘၣ်လံ မတၤကတဲလဲၣ်. လၢအကျါတဲနၤ တၢ်တဲအီၤပှၤ တၢ်တဲအီၤ သရၣ်ဧၢ, မၢလဲၤဖီၣ်ဒီးပှၤကညီသ့ၣ်တဖၣ်န့ၣ် အကဲတဲပြဲၢ် အိၣ်ဒီးတဲပြဲၢ်ဒီးတဲဝဲဒၣ် နသုဟးတဲကြီနါကိၤထီၣ်ယဲန့ၣ်တဂ့ၤ, တဲကြီနါကိၤဘၣ် တဲဝဲဒၣ်, ပခးတချံၣ်ပခးတပျၢ်န့ၣ်, ပချံၣ်ပျၢ်န့ၣ် တၢ်တဲဝဲ ပခးတၢ်အဘိပှၤန့ၣ် တဘိမးတလိၤဘၣ်, ပခးမးတလီၤဘၣ် တဲဝဲဒၣ်. ဘၣ်မနုၤဃိလဲၣ်န့ၣ် တဲဝဲဒၣ် မ့မ့ၢ်ဒ်သိးလၢပချံၣ်ဘၣ်တဘိနီၤဒ်န့ၣ် ပမ့ၢ်ခးလၢကဆီန့ၣ် ကဆီလီၤဒံး, ပမ့ၢ်ခးလၢဘီသိၣ်မးန့ၣ် ဘီသိၣ်သံဒံး, ပှၤကူပှၤကညီန့ၣ်တဘၣ်လိၣ်တဲလၢၤဘၣ်. ဘၣ်ဆၣ်သနာ်က့ ပလဲၤတိၢ်ဒၣ်ပှၤတဂၤန့ၣ် ပခးတချံၣ်ပခးတပျၢ်န့ၣ် ပှဲၤပှဲၤသးန့ၣ် ပှၤပှဲၤပှဲၤဟၢဖၢန့ၣ်, မးတလီၤဃံဘၣ် အတၢ်ဟဲဒၣ်လီၤလီၤလီၤ တၢ်တဲအီၤ. အဃိန့ၣ် မ့တမ့ၢ်တဲပြဲၢ်ဒီး ကမ့ၢ်ဒီးမတၤဒ်လဲၣ်, ပှၤကညီဒ်တမ့ၢ်ဘၣ်နၤ. အသရၣ်ကနၣ်ထံဒီး မ့မ့ၢ်ဒီးတၢ်ယၤနၤန့ၣ်, မ့ၢ်တၢ်တဲအီၤသရၣ်ဖးဒိၣ် တလံၣ်နၤဘၣ်, တၢ်ပလဲၤထံၣ်လၢပမဲာ်သၣ်ကျ့ပှဲၤမဲာ်လံတက့ၢ်ကၠီၣ်ဝဲကဲဃိန့ၣ်, ပဟဲက့ၤတဲပျးနၤလီၤ, ဝဲလီၤပျံၤတၢ်မး ပှၤသ့ၣ်တဖၣ်န့ၣ်ဒုး မ့ၢ်န့ၣ်သုတဲဒၣ်တၢ်သ့ၣ်တဖၣ်န့ၣ် သုလဲၤတိၢ်ဝဲဒၣ်ပှၤသ့ၣ်တဖၣ်န့ၣ် ကဲတဲပြဲၢ်န့ၣ်, မ့မ့ၢ်တဲပြဲၢ်ဒီး ပှၤကညီလၢသးဖီၣ်ခံဂၤဒီး ဘၣ်မ့ၢ်တၢ်တဲပြဲၢ်ယဲ, သုကြီနါကိၤယဲန့ၣ်တဂ့ၤ. တဲကတၢၢ်ဝံၤဒီး အခိၣ်တၢ်န့ၣ်ကွၢ်လီၤဝဲဒၣ်ဖဲ အဘ့တ့တၢ်ဖါတံၢ်မိၤဆိဒီး ဝဲဒၣ်ဖးတီသူန့ၣ်, ကွၢ်လီၤဒ်တၢ်လီၤမး ဟဲ, ပလီၢ်, ပှၤခံဂၤန့ၣ်လီၤမၢ်လီၤညါ, ဘီန့ၣ်နၤကွၢ်ယၤကွၢ်န့ၣ်, မ့ၢ်ဒီး လီၤမၢ်သပှၢ်ကတၢၢ်နၤ, ပှၤတဘျီန့ၣ်အခိၣ်န့ၣ်ပျံၤတၢ်လံနၤ, ဟ့ နတၢ်အံၤ, ဘၣ်ဒီးမ့ၢ်ပတဲပြဲၢ်သ့ၣ်သ့ဧါသ့နၤ, ဒီးပှၤခံဂၤဘၣ်ယဘံယအိၣ်ဖဲအံၤလံတက့ၢ်ဒီး, ယဝဲလီၤမၢ်ဒီးဖျီနၤ, ဟဲ, ကိးန့ၣ်အပျဲၢ်မ့ၢ်နီၤ ကဲ, တမံၤမံၤလဲၤကိးန့ၢ်သးဖုဝံၤန့ၣ် သရၣ်တၢ်အူတၢ်ပီတဂၤန့ၣ် လဲၤကိးန့ၢ်သးဒ်, နတဲယဲန့ၣ်လၢကျိၤလၢကျါန့ၣ် တၢ် နအိၣ်ဒီးသရၣ်တၢ်အူတၢ်ပီယံလီၤ. ဝဲနဝဲလဲၤစံၣ်ကိးဂၤနၤ, လဲၤစံၣ်, လဲၤစံၣ် လဲၤစံၣ်လီၤမၢ်တဖျၢၣ်ဖိန့ၣ် ဟဲက့ၤလံ, ဟဲက့ၤဒီးဖုသးပှၢ်န့ၣ် ပှၤသီဆ့ကူဆ့ကၤဒ်သူဒီစိယံလီၤ, ဒီးဖဲနၤသ့ၣ်သူ သူကလၢာ်လီၤနၤ, ဟဲက့ၤ ဟဲက့ၤ ဟဲက့ၤတုၤဝဲသ့ၣ်ခီၣ်ထံးလီၤဒီး, ပှၤသရၣ်ခဲလၢာ် ဖိသ့ၣ်လံၤသ့ၣ်, သုမၢလီၤယၤဒ်မတၤဒ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီလဲၣ် ဝဲမ့မ့ၢ်အခိၣ်ကတၢၢ်န့ၣ် တဲပှၤတၢ်တဲအီၤသရၣ်ဧၢ, တမံၤတမံၤဒ်မၤစၢၤဘၣ်ဒ် ပဒူပတဝီဒီးအိၣ်ဒီးတၢ်မုာ်တၢ်ခုၣ် ဒီးလၢညါခါအံၤခါတဘျီဒီး အိၣ်ဒီးတၢ်ကီတၢ်ခဲ ဒီးတၢ်ဒုးတၢ်ကိးတၢ်လီၤပှၤလီၤ တဲပြဲၢ် တဲပြဲၢ်တဲဝဲဒၣ်, တဲပြဲၢ်, နသုလဲၤထံၣ်ဒီးတဲပြူၤတဲပြဲၢ်ဖဲလဲၣ်ဧါ. ပှၤတဲဝဲဒၣ်ပှၤကညီဟဲတဖှဲးဟံးတဲဝဲဒၣ်, ပလဲၤလူၤဖီၣ်ဒီး သးမၢသးပျဲၢ်တဖှဲးလဲၤလူၤဖီၣ်န့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ်တတီၤဘၣ်တတီၤ တတီၤဘၣ်တတီၤ တကးမးလၢသးဖီၣ်ဒီးပှၤခံဂၤယၤတၢ်လီၤမၢ်ဒီး, အသရၣ်န့ၣ် အိၣ်ခိးတကၠိဖိ အိၣ်ခိးတကၠိဖိ, ဝဲနၤ, တဘျီန့ၣ် အသရၣ်န့ၣ်ဘံၣ်လီၤမဲာ်သၣ်ဃဲ, ဆ့ၣ်နီၤအါထိးဃဲ, ဃဲဃဲတပျၢ်ဖျီတၢ်န့ၣ်, ယထံၣ်လံ, ယထံၣ်လံ ယသ့ၣ်ညါလံ, အိသရၣ်, နထံၣ်နသ့ၣ်ညါမနုၤလီၤတၢ်န့ၣ်, အါ, နသုထံၣ်တၢ်သ့ၣ်တဖၣ်န့ၣ် တမ့ၢ်လၢတၢ်ဝံတၢ်နါဧါ တၢ်တဲအီၤ, အၢဒီး, အခိၣ်ဒီးတၢ်တဲအီၤသရၣ်, တမ့ၢ်ဒီးတၢ်ဝံတၢ်နါယဲလဲၣ်, တၢ်ပထံၣ်လၢမဲာ်သၣ်ချံပှဲၤမဲာ်ဒီး, အပျဲၢ်လၢအလဲၤလူၤတၢ်တပှဲၤန့ၣ် တၢ်တဲအီၤအၢဒီး တၢ်တဲအီၤသရၣ်ဖုဖးဒိၣ်, တဲပြဲၢ်ဝဲလံတက့ၢ်ကၠီၣ်ဝဲကဲဝဲ, တၢ်ပှၤကညီပှၤကညီပခးတချံၣ်တပျၢ်ပခးညါသးနဲၣ်ပှၢ်န့ၣ်ပှဲၤဆး, တသံဒီး, ပချံၣ်ပပျၢ်န့ၣ်ဘၣ်ကဆီကဆီလီၤ ဘၣ်ကသ့ၣ်ကသ့ၣ်လီၤ ဘၣ်ဘီသိၣ်ဘီသိၣ်သံဒီး, ယတၢ်တဘၣ်တၢ်နီတမံၤဒီး ဟဲ, နသုထံၣ်တၢ်သ့ၣ်တဖၣ်န့ၣ် တမ့ၢ်လၢတၢ်ဝံတၢ်နါ တဲပြဲၢ်ပီၢ်တဃာ်ဘၣ်, ကဲဒၣ်ပှၤကညီမုၢ်ဆ့ၣ်မုၢ်ဂီၤယံလီၤ တၢ်တဲအီၤ. တဘျီဒီး, အခိၣ်ကတၢၢ်န့ၣ် တၢ်တဲမ့ၢ်ဘၣ်, ဒီးနတၢ်အံၤမ့မ့ၢ်ပှၤကညီမုၢ်ဆ့ၣ်မုၢ်ဂီၤ မတၤဒုးကဲထီၣ်သးလၢပှၤလီၤမ့ၢ်န့ၣ်, အသရၣ်န့ၣ်တၢ်တဲအီၤကဲ, ပှၤသ့ၣ်တဖၣ်န့ၣ် ကဲဒၣ်ပှၤကညီမုၢ်ဆ့ၣ်မုၢ်ဂီၤဒ်သိးပှၤလီၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အိၣ်ဒီးတၢ်အူတၢ်ပီ, ပှၤတၢ်အူတၢ်ပီတဂၤဒီး တမ့ၢ်လၢကဘၢဘၣ်, တၢ်အူတၢ်ပီဖးဆူညါ, အဃိန့ၣ်ဒီး, အဝဲသ့ၣ်န့ၣ် ထိၣ်လီၤမၢ်သးသ့ မၤလီၤမၢ်သးန့ၣ်, တကးဒံးဘၣ်, လၢနသုလဲၤထံၣ်ဝဲဒၣ်သုခးဒၣ်ပှၤကညီဒီးချံၣ်ဒီးပျၢ်တဂၤန့ၣ်, အတမ့ၢ်လၢတဲပြဲၢ်ဘၣ်, အတမ့ၢ်လၢပှၤကူပှၤကညီဘၣ်, ကဲဝဲဒၣ်တၢ်ဂီၤဖိ, အဝဲသ့ၣ်န့ၣ် တၢ်အူတၢ်ပီဆူၣ်အဃိဒီး မၤကဲထီၣ်လၢတၢ်ဂီၤဖိ, သုထံၣ်လၢကဲဒၣ်ပှၤကူပှၤကညီန့ၣ် သုခးန့ၣ်လီၤ, မ့မ့ၢ်ပှၤကညီမုၢ်ဆ့ၣ်မုၢ်ဂီၤသုခးလီၤဝဲဒီး မ့ၢ်န့ၣ်န့ၣ်, မ့မ့ၢ်ဒီးနတဲန့ၣ်န့ၣ် တၢ်တဲအီၤသရၣ်, တမံၤမံၤမ့ၢ်ဒုးဘၣ်မၢသးပျဲၢ်လဲၤလူၤဖီၣ်ခါလၢသ့, ပှၤလၢလီၤဘဲလံ ဘၣ်ကးအီၣ်ဒီးအဝဲသ့ၣ်ဒီးလီၤဃီ, အသရၣ်တဲအီၤ မၤဘှီဘှီ မၤဘှီဘှီ မၤဘှီဘှီ, ပှၤသ့ၣ်တရၢၣ်ပတီၢ်ထီထီၣ်မး, ပှၤဒ်သိးနသုနသးဒီး တမ့ၢ်ဒ်သုမၤတနီၤဘၣ်, အပတီၢ်အ level ဒီး ကဘၣ်မ့ၢ်လၢယၤလီၤ. ကိးရ့ၣ် ကိးရ့ၣ်, ယကဟံးမူဒါ ယကဟံးမူဒါ. အဝဲတဲဝဲကတၢၢ်ဘျီန့ၣ် တၢ်တဲအဝဲဘၢၣ်လီၤတၢ်လၢအထၢၣ်ပူၤလီၤနၤ. သရၣ်တဂၤန့ၣ် ဘၢၣ်လီၤတၢ်ဖဲအထၢၣ်ပူၤန့ၣ် တၢ်တဲဝဲဒၣ်အဝဲထုးထီၣ်လၢထွံၣ်ဖးသူတဒုအဂီၢ်နၤ. လၢကျီလၢကျါန့ၣ် ရိးတၢ်အူတၢ်ပီလီၤနၤ. အဝဲရိးတၢ်အူတၢ်ပီန့ၣ် နံၤနူၤ နံၤနူၤ အဝဲရိးတၢ်အူတၢ်ပီဝံၤန့ၣ် ဖးပျဲကွံာ်လီၤဝဲထွံၣ်ဖးသူဒုနၤ. လၢကွံာ်လီၤဝံၤန့ၣ် တၢ်ကဲထီၣ်ထွံၣ်ဖးသူဖးဒိၣ်တဒုနၤ, သိကြံလၢနၤ, မဲာ်သၣ်ချုးတဂီၤဟူ, ဝ့ၢ် အပျဲကွၢ်ဒံးပှ့ၢ်ဖုမၤဆၢဖု သူၣ်ခုသးခုဒီးသူၣ်ခုသးခုယဲ. တကၠိဖိန့ၣ် သရၣ်ဟ့ၣ်လီၤမ့ၢ်န့ၣ် ထွံၣ်ဖးသူဒုန့ၣ် တၢ်စ့ လဲၤလူၤပျံၤဝဲဒၣ်သရၣ်ကၠီၤထ့အခံန့ၣ်, သရၣ်န့ၣ်န့ၣ် ဝါ ပမ့ၢ်တဲလၢ သရၣ်ကၠီၤထ့ကဒီးတပၤန့ၣ် အဝဲသ့ၣ်သ့ၣ်န့ၣ် က့ၤတယံာ်တဘၣ်, တၢ်ကဘၣ်က့ၤကစီၤက့ၤကစီၤလီၤဒီး မ့ၢ်က့ၤအသီၣ်မ့ၢ်ဒိၣ်တၢ်လီၢ်မ့ၢ်သီၣ်ဒီး ပှၤကနၢ်ဟူချုးမး. ပှၤအဝဲသ့ၣ်န့ၣ် က့ၤကယီကယီကယီလီၤဒ်န့ၣ် တၢ်တဲအပှၤလၢလီၢ်ခံကတၢၢ်တၢ်နၤဧၢနၤ, ပှၤပှၤတဂၤန့ၣ် အဝဲမၤတၢ်စ့ဖိစါယလဲၣ်, သ့ၣ်လၣ်န့ၣ် တၢ်တဲဝဲဒၣ်လီၤတဲာ်လၢနၢ်ကုလၢၤဒီး လီၤတဲာ်လၢနၢ်ကုလၢၤလီၤန့ၣ် မိၢ်ပှၢ်ဖျါထီၣ်ဝဲန့ၣ်, မိၢ်ပှၢ်ဖျါလီၤန့ၣ်န့ၣ် ဝ့ၢ် တၢ်တဲဒၣ်ပှၤမံၤလၤသ့ၣ်တဖၣ်န့ၣ် ထံၣ်ဒ်ကၠီၣ်ထ့မၤသးယဲနၤ, မ့ၢ်လၢထွံၣ်ဖးသူဒုန့ၣ် ဟဲကံၣ်ညါတူတူတူ ဟဲကံၣ်တဖိပှီၤဒ်, ဝါ ပှၤတဂၤန့ၣ် လီၤဃ့ၢ်ပြူ, လီၤဃ့ၢ်ပြူန့ၣ် ကိးပသူထီၣ်လံ, မၤစၢၤထံ, မၤစၢၤထံ. ဝါ တဲကတၢၢ်လီၤန့ၣ် တွံၢ်ပှၤမံၤလၤသ့ၣ်တဖၣ်န့ၣ် ဂဲၤဆၢထၢၣ်ပှ့ၤ ဟဲကံၣ်တဖိညါ ဃူဃာ်ဃူဃာ်ဃူဃာ် ဟဲကံၣ်ဝဲဝဲဒၣ်ပှၤတဂၤန့ၣ် ဝါဆွးနၤ, ဝါလၢကျီကျါ ဟဲ နၤနလံၣ်အီၣ်ယၤ, အါ တမံၤတမံၤဒီးဘၣ်မၤသံနၤ ဘၣ်အီၣ်က့ၤနၤလီၤနၤ, ပှၤပှၤဟဲဝဲညါဝါဆွးနၤ ဝါ တဖျၢၣ်ဖိန့ၣ် အထိဒ်န့ၣ် တၢ်ကညီၤထီၣ်တၢ်လံနၤ, ထွံၣ်ဖးသူဒ်န့ၣ် လၢကညီၤတၢ်န့ၣ် တဖျၢၣ်ဖိန့ၣ် တၢ်ဘၣ်မနုၤသ့ၣ်ညါ တကၠိဖိန့ၣ် ပီၣ်ညါထူ ဟဲက့ၤလီၤတဲာ်ဖဲသရၣ်န့ၣ်မဲာ်ညါန့ၣ် ဘၣ်ကၢ်ဝဲခံကၢး, သရၣ်န့ၣ်ကွၢ်ဒီး အိဟ့ မ့ၢ်ပှၤရၤကၠိကမီၤဆူၣ်တၢ်လဲၣ်, ယထွံၣ်ဖးသူတဒုဒီး ကၠိဖးဆူညါဒီး ပာ်ပျဲမၤဒ်ကၢ်ညါခံကၢး, ဒၣ်ဝဲ ဒၣ်ဝဲ, မ့ၢ်ဖျဲးန့ၣ် ကဲ, နၤတဂၤန့ၣ် နကဖျဲးထဲလဲၣ်ထဲလဲၣ် နကဘူၣ်တၢ်ထဲလဲၣ်ထဲလဲၣ်, တမံၤမံၤတမံၤမံၤန့ၣ် ဟဲလိၣ်ဖျါနက့ၤနသး, တဘၣ်လိၣ်အိၣ်ခူသူၣ်ခူလံၤ ဒ်သိးပှၤမုၢ်ပှၢ်တဂ့ၤ ဒ်သိးပှၤလီၤမိၢ်တဂ့ၤ, မ့ၢ်ဘူၣ်န့ၣ် ဟဲမၤဖျါနသးမ့ၢ်ဖျဲၣ်, နမ့ၢ်တဟဲမၤဖျါထီၣ်နသးဘၣ်ဒီး နပှၤတဂၤပကမၤသံလီၤ. ပှၤတဲကတၢၢ်လီၤန့ၣ် သရၣ်ကၠီၤထ့ကလုၢ်သီၣ်လီၤယလီၤနၤဧၢ, ကဲ, ပတမၤက့ၤတၢ်ဒဲးတိၢ်တၢ်ဒဲးဘးန့ၣ်ပှဲၤန့ၣ်ဘၣ်လံ. ပှၤဝဲတဲယနုာ်လီၤန့ၣ် တၢ်တဲပှၤဖဲအပှၤဖဲပှၤဖီၣ်ချုးတၢ်န့ၣ် ကွၢ်ဒၣ်ဝဲ တၢ်တဲအီၤသရၣ်ကၠီၤထ့ မၤစၢၤထံနၤ, ပှၤလၢနၢ်ဟူထီၣ်သရၣ်ကၠီၤထ့န့ၣ် သရၣ်န့ၣ်မဲာ်သၣ်ချံကျိၣ်မးနၤဧၢ, ဒီးပှၤဂုၤပှၤဂၤပှၤမံၤလၤသ့ၣ်တဖၣ်န့ၣ် နၢ်ဟူဘၣ်သရၣ်ကၠီၤထ့မံၤက့ လၢညါဘၣ်နီၢ်ပှၤတဲဝဲပျးဝဲသ့ၣ်န့ၣ် ကနၢ်ဟူဝဲယဲလၢအဝဲသ့ၣ်အကျိာ်န့ၣ်, မ့ၢ်တနၢ်ပၢၢ်ဒီးတနၢ်ပၢၢ်ဘၣ် ဘၣ်ဃးသရၣ်ကၠီၤထ့အကျိာ်န့ၣ် ဘၣ်ဆၣ်သနာ်က့လၢအမံၤဖျၢၣ်န့ၣ် ဖီၣ်ဝဲသ့ၣ်ညါနၤဧၢ, ဝ့ၢ်ကွၢ်သိးမဲာ်သၣ်ချံလၢကၠီၤထ့လၢဘၣ်ဝဲ, သရၣ်န့ၣ်နံၤအီၤနၤဧၢ သရၣ်ကၠီၤထ့အံၤနၤလီၤမၢ်နၤနီၤ, ပှၤတဲလၢနဖျဲးဒ်အံၤ နဖျဲးဒ်နုၤ အါတက့ၢ်လၢပှၤမၤတၢ်တနၢၤနီတဂၤဘၣ်. အဝဲတဲယန့ၣ်ဝံၤလီၤဒီး အဝဲပကတဲမးသရၣ်တဂၤန့ၣ် တဲပိၢ်စၢ်န့ၣ် အတၢ်တဲဝဲဒၣ်ပှၤကညီကျိာ်ဘၣ်ယဲနၤဧၢ, တဲဒၣ်လၢသရၣ်ကၠီၤထ့နၤ, အဃိန့ၣ် တဲလၢနဖျဲးဒ်အံၤဒ်နုၤ ဘၣ်န့ၣ်သရၣ်ကၠီၤထ့နၤတဲအီၤကဲ သုဝဲဒၣ်သုမၤတၢ်ဒဲးတိၢ်တၢ်ဒဲးဘးအါလံ, မၤက့ၤလၢတၢ်ဂ့ၤတၢ်ဝါ တၢ်တဲအီၤ. ပှၤနၤတဘျီနုာ်ဘျီဒ်န့ၣ် မ့မ့ၢ်လၢပှၤမံၤလၤအခိၣ်တဂၤန့ၣ်ဒီး ကနၣ်ဝဲတပၢၢ်ဒီးဝဲကွၢ်သရၣ်မဲာ်တၢ်တဲအီၤသရၣ်, တၢ်န့ၣ်နတဲတၢ်လၢပှၤတဂၤန့ၣ် နတဲနၤလဲၣ်ဘၣ်နၢ်ပၢၢ်လဲၣ်. တဘျီန့ၣ် သရၣ်န့ၣ်တၢ်တဲပျးအီၤ, သရၣ်ကၠီၤထ့တဂၤန့ၣ် တဲဒၣ်လၢပမၤတၢ်ဒဲးတိၢ်တၢ်ဒဲးဘးအါလံ, မၢပမၤက့ၤလၢတၢ်ဂ့ၤတၢ်ဝါ, တဲပှၤန့ၣ်သိၣ်သီပှၤမး. တဘၣ်လိၣ်ဟဲသိၣ်ဟဲသီဘၣ်တဂ့ၤ, နကအိၣ်လၢနကစၢ်တၢ်လီၢ်တၢ်ကျဲဒီး ပှၤကပာ်ဒိၣ်ပှၤကပာ်ထီနၤ, ဘၣ်ဃးလၢတၢ်ဝံတၢ်နါတၢ်ယိးတၢ်ပျဲၤမၤနၤတဘူၣ်ဘၣ်. ဘၣ်ဆၣ်သနာ်က့ဒုး နဟဲတုၤလီၤဖဲပတၢ်လီၢ်တၢ်ကျဲဝဲဒီး နတဘၣ်လိၣ်မုၢ်လၢ်လၢနကဘၣ်ထွဲအီၤနီတကဲးကဲးတဂ့ၤ. ဝါ တဘျီန့ၣ် အသရၣ်န့ၣ် ဘၣ်ပျၢ်ဒီးန့ၣ်စ့ၢ်ကီးပျၢ်လၢန တဲပျၢ်ဝဲသရၣ်ကၠီၤထ့န့ၣ်နၤဧၢ, တဲပျၢ်ဝဲသရၣ်ကၠီၤထ့ဝံၤ မ့ၢ်သရၣ်ကၠီၤထ့တဲအီၤ, နသုသ့ၣ်တဖၣ်ဒီး သုမၤတၢ်ဒဲးတိၢ်တၢ်ဒဲးဘးတၢ်မး, သုမ့ၢ်မၤက့ၤလၢတၢ်ဂ့ၤတၢ်ဝါဒီး တၢ်ဂ့ၤတၢ်ဝါန့ၣ်သ့ၣ်မတၤဒီး ကမၤစၢၤက့ၤနသု, ဒီးသုတၢ်ဒဲးတိၢ်တၢ်ဒဲးဘးကလီၤစှၤက့ၤဝဲ, မၤက့ၤလၢတၢ်ဂ့ၤတၢ်ဝါဒီး သရၣ်ကၠီၤထ့တဲအီၤ. ပှၤ တဘျီသရၣ်န့ၣ် ဘၣ်စံးကပျၢ်တၢ်လံနၤဧၢနၤ, စံးကပျၢ်ဝဲကန့ၢ်ခံထံၣ်သၢထံၣ် ကွၢ်လီၤ စံးကပျၢ်န့ၣ်လၢခံတဝဲဒၣ်, စံးကပျၢ်လၢထံလၢထံတဲဒၣ်တချုးလဲၣ်. ကွၢ်ဃီၤဝဲသရၣ်ကၠီၤထ့မ့ၢ်န့ၣ် ကဲ, နတဲလၢပမၤတၢ်ဒဲးတိၢ်တၢ်ဒဲးဘးန့ၣ် နကဲစံးပျၢ်တထံၣ်, ပတၢ်ဒဲးတိၢ်တၢ်ဒဲးဘးအိၣ်ယလဲၣ်, ပမၤကမူၤမၤကမၣ်မနုၤဒုလီၤ. ကဲ သရၣ်ကၠီၤထ့တဲအီၤ တၢ်ကတၢၢ်န့ၣ် သုဟးမၤသံမၤဂီၢ်ဝဲဒၣ်ပှၤကူပှၤကညီ, ဒီးသုဟးအီၣ်တုၤအီၣ်ကျိၤဝဲဒၣ်ပှၤကူပှၤကညီ, တၢ်န့ၣ်ကဲတၢ်ပှၤကညီတဂၤလၢ်လၢ်သ့ၣ်ဂ့ၤ နၤဂ့ၤယၤဂ့ၤ, ပသ့တဘူၣ်နီတဂၤဘၣ်, ပတအဲၣ်ဒိးလၢပလိၤစူးပဆါဘၣ်, အအံၤသုဟးမၤသံပှၤကညီန့ၣ် သုအီၣ်တုၤအီၣ်ကျိၤတကးဘၣ် ဒီးသုမၤဆူးမၤဆါ, ကဲထီၣ်တၢ်ဒဲးတိၢ်တၢ်ဒဲးဘးဖးဒိၣ်လီၤ. တကးဒံးဘၣ်န့ၣ် ဘၣ်ဃးလၢသုအီၣ်ပှၤကူပှၤကညီတနီၤနီၤလၢမ့ၢ်အိၣ်ဒီးတၢ်ဆူးတၢ်ဆါန့ၣ် သုကအိၣ်ဒီးကဘၣ်ကူဘၣ်ဂာ်နသုဒီးတၢ်ဆူးတၢ်ဆါကအီၣ်ဒီးနသု. အဃိန့ၣ် ဝံသးစူၤ ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးဒီး မၤက့ၤအီၤလၢတၢ်ဂ့ၤတၢ်ဝါ. သရၣ်န့ၣ်န့ၣ် ပှၤလၢရၤတၢ်သံကွၢ်ဒီးဖဲလဲၣ်ရၣ်, ဘၣ်နၢ်ပၢၢ်လဲၣ်ကဲစ့ပျးဝဲယဲဒီး, ဘၣ်န့ၣ်အဝဲတဲပျးဝဲဒၣ်ပှၤတဂၤန့ၣ် a fresh no one two three four five six seven eight, တၢ်န့ၣ်ကွၢ်ဟဲ, နတဲယဲန့ၣ်သ့ဝဲလဲၣ်နၤ သရၣ်ကၠီၤထ့, နတဲလၢပအီၣ်ပကူပှၤကညီန့ၣ် ကကဲထီၣ်တၢ်ဆူးတၢ်ဆါ နတဘၣ်လိၣ်ဟဲလံၣ်ဟဲလီ နတဘၣ်လိၣ်ဟဲသိၣ်ဟဲသီ နတဘၣ်လိၣ်ဟဲဆီၣ်ဘၣ်နီတကဲးကဲးတဂ့ၤ. ပအီၣ်တၢ်အံၤန့ၣ် ပှၤကူပှၤကညီန့ၣ် ပမ့ၢ်အီၣ်န့ၣ် ပဂံၢ်ပဘါဆူၣ်ဒီးနတသ့ၣ်ညါဧါ, နတဘၣ်လိၣ်တဲတၢ်ယဲန့ၣ်ဘၣ်နီၤ. သရၣ်န့ၣ်စံးကပျးဒီးလံနၤ, သရၣ်န့ၣ်စံးကပျးဝံၤစံးကပျးက့ၤနၤ, ခဲန့ၣ်နံၤနူၤ, နံၤနူၤနံၤနူၤနၤ, ပှၤ, တဘျီန့ၣ်န့ၣ် သရၣ်ကၠီၤထ့တဲအီၤကဲ, တမံၤမံၤတမံၤမံၤန့ၣ်, သးတဲနသုလၢအမုာ် သးဒုးနဲၣ်နသုအကျဲ, ဘၣ်ဆၣ်သနာ်က့န့ၣ် သုတကနၣ်ဘၣ်. အဃိန့ၣ် တမံၤမံၤတမံၤမံၤဒီး သးမ့ၢ်မၤတပှၢ်ကတၢၢ်နသုဒုး သုတဘၣ်လိၣ်တဲလၢသးသူၣ်က့ၣ်သးကါတဂ့ၤဧါ. တဘျီန့ၣ် တၢ်တဲဝဲဒၣ် သရၣ်တဂၤန့ၣ် စ့ပျးကဒီးပှၤတဂၤန့ၣ် အတၢ်ဘၣ်စၢၤန့ၣ် ဘၣ်စ့ဝံၤစ့က့ၤ စ့ဝံၤစ့က့ၤန့ၣ်, ပှၤဖဲအခိၣ်န့ၣ် ပှ့ၤထီၣ်ထီၣ်န့ၣ်, နဖိဒံဖိသၣ်န့ၣ် နကဒူကကိးမၤဘၢဘၢန့ၣ်ဧါ, ကွၢ်လီၤပှဲၤသ့ၣ်တဖၣ်ကဲ တမံၤမံၤန့ၣ် လဲၤဝဲဃီသရၣ်ကၠီၤထ့ဒံး အပျဲၢ်န့ၣ်ဒ် ပှၤကၠိဖိန့ၣ် သရၣ်ကၠီၤထ့ဒ် ပှၤတစ့ပျးစံးကပျးလၢၤဘၣ်. ကၠိဖိန့ၣ် ပှၤမံၤလၤသ့ၣ်တဖၣ်န့ၣ် ဝဲညါသရၣ်ကၠီၤထ့ဝးဆွးနၤ, ပှၤဖးအံၤထီၣ်ဒီးချံ ဖးအံၤထီၣ်လၢပျၢ်ပညိၣ်ဃီမ့ၢ်သရၣ်ကၠီၤထ့န့ၣ်, တဘျီန့ၣ် သရၣ်ကၠီၤထ့န့ၣ် တဲပိၢ်တဲအါတၢ်နီတမံၤဘၣ်. သရၣ်ကၠီၤထ့န့ၣ် ရိးတၢ်အူတၢ်ပီန့ၣ် နံၤနူၤ, နံၤနူၤနံၤနူၤနၤ ပှၤ, တဘျီတဘျီန့ၣ်န့ၣ် တၢ်တဲဖဲအခိၣ်တဂၤန့ၣ် တဲထီၣ်ဝဲသရၣ်ကၠီၤထ့န့ၣ် ကဲ, သရၣ်ကၠီၤထ့, နၢ်ဟူလၢနမံၤနသၣ်ဒီး နမ့ၢ်ဒၣ်ပှၤကညီလၢပှၤဒူပှၤကိးတဂၤလီၤ. ဘၣ်ဆၣ်သနာ်က့ဒ်နသုဟဲဖဲပတၢ်လီၢ်တၢ်ကျဲဒီး သုတဘၣ်လိၣ်မုၢ်လၢ်လၢသုကထွဲတၢ်တဂ့ၤ. ကဲဒၣ်တၢ်တနံၤညါန့ၣ် ကဲဒၣ်မုၢ်နံၤမုၢ်သီလၢအအၢလၢသုဂီၢ်, မ့မ့ၢ်လၢပဂီၢ်န့ၣ် ကဲဒၣ်မုၢ်နံၤမုၢ်သီလၢအဂ့ၤလၢပဂီၢ်လီၤ. အဃိန့ၣ် ပမ့ၢ်အီၣ်တုၤအီၣ်ကလီၤနသုမ့ၢ်ဝံၤန့ၣ် ပာ်ဒ့ၣ်ပာ်ကမၣ်လီၤပသးတဂ့ၤဧါ. ပှၤဝဲတဲဝဲကတၢၢ်န့ၣ် ကဲ ပျၢ်ဖိခါ, တကၠိဖိန့ၣ် အဝဲသ့ၣ်တဖၣ်န့ၣ် ခးညါသရၣ်ကၠီၤထ့လၢချံလဲၣ် လၢတချုးခးတဘၣ်န့ၣ် သရၣ်ကၠီၤထ့န့ၣ် တၢ်တဲဒၣ်ဝဲရိးဒီးဝဲတၢ်အူတၢ်ပီဝံၤန့ၣ် ပဒီထီၣ်ဝဲလၢစုန့ၣ် အဝဲဝံၤဝါဝဲန့ၣ် ခံထံၣ်သၢထံၣ်န့ၣ် ဝ့ၢ်ပျၢ်ဘိသၣ်န့ၣ် ဟဲညါ ဟဲတတုၤဒံးဒီး အပျၢ်ဘိသ့ၣ်တဖၣ်န့ၣ် တၢ်တဲဘၣ်တၢ်လၢတၢ်ပာ်ဖှိၣ်န့ၣ်တဘိ တဘိတဘိတဘိနၤဧၢ, တဘျီန့ၣ် အဝဲသ့ၣ်ကွၢ်ဒ်ပှ့ၢ်ဖုမၤစၢၤပှဲၤဒီး ပှ့ၢ်အခိၣ်တၢ်န့ၣ်ကွၢ် ဟ့ၣ် ပှၤတၢ်လၢ်လဲၣ်, ပျၢ်ဘိသ့ၣ်တဖၣ်ဘၣ်တၢ်တၢ်ပာ်ဖှိၣ်ဖဲလဲၣ်, ဒီးအပျဲၢ်လၢအခ့အပှၤအဂုၤအဂၤသ့ၣ်တဖၣ်န့ၣ် ကွၢ်ထံၣ်မဲာ်သၣ်ချံကျိၣ်ထီၣ်တဂၤ တဂၤတဂၤနၤ, ပှၤတဘျီန့ၣ် သရၣ်ကၠီၤထ့န့ၣ် ကွၢ်ဃီၤဝဲသ့ၣ်န့ၣ်ကဲ တမံၤမံၤတမံၤမံၤဒ်သးသိၣ်သးသီနသုလံ သုတကနၣ်ဘၣ်, အဃိန့ၣ်သုကတဲလၢသးတၢ်ကမၣ်သုတဲတသ့ဘၣ်. တဘျီန့ၣ် သရၣ်ကၠီၤထ့န့ၣ် ရိးတၢ်အူတၢ်ပီဝံၤန့ၣ် တဝံၤဂီၤဝဲဖဲန့ၣ် ခံထံၣ်သၢထံၣ်န့ၣ် ပျၢ်သ့ၣ်တဖၣ်န့ၣ် က့ၤဒၣ်လၢအပျဲၢ်သ့ၣ်တဖၣ်န့ၣ်အိၣ်ခဲလၢာ် က့ၤဘၣ်ညါ ဝံၤပျၢ်ဘိန့ၣ် က့ၤဘၣ်ညါကၠိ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 န့ၣ် ပှ့ၤအပျဲၢ်န့ၣ်ရ့းဒီးသံမးတဂၤ တဂၤ ပှ့ၤအခိၣ်န့ၣ် ပှ့ၤဒီးလံ မၤယဲန့ၣ်ဒီး ဖျီနၤအံၤ သးပျဲၢ်ဘၣ်သံမးယဲန့ၣ် သးသးတမုာ်ဘၣ်နၤ. တဘျီဒ်န့ၣ် သရၣ်န့ၣ်ဒဲကံထီၣ်ဖဲ ဖဲဖဲပှၤ နၤတဂၤန့ၣ် နၤတဂၤမ့ၢ်ဘၣ်တဲတၢ်ကတိၤလၢန့ၣ် ဘၣ်ဃးလၢတၢ်အူတၢ်ပီဒီးနဖးဖျဲးညါ နဖျဲးသပှၢ်ကတၢၢ်လီၤ. တကးဘၣ်ဘၣ်ဃးလၢခိၣ်နူာ်တပၤဒီး နသူအီၤနခိၣ်နူာ်ဖးဖျဲးညါ, ဘၣ်ဆၣ်သနာ်က့န့ၣ် နတဘၣ်လိၣ်သူၣ်ခုသးခုဒံးတဂ့ၤ, ဘၣ်က့ၤလၢနၤလၢယၤခံဂၤကလဲာ်လီၤ. ပှၤဂုၤပှၤဂၤတဘၣ်ဆၢဘၣ်, ကဲကံသုးယံၤဒီးသးမ့ၢ်ယံၤ, မၤဝဲဒၣ်အခိၣ် အခိၣ်န့ၣ်သုးယံၤသးန့ၣ် တဘျီန့ၣ် သရၣ်န့ၣ် လဲၤဖိးန့ၢ်သ့ၣ်လၢအူဖဲန့ၣ်တကၠိနၤ, ဖိးန့ၢ်သ့ၣ်လၢအူဖဲန့ၣ်တကၠိန့ၣ် ပှၤပျဲၢ်ရိးတၢ်အူတၢ်ပီပဒိးပဒ့ၣ် တဲဖးထံၣ်ပလီကျိာ်နၤ, ပှၤရိးတၢ်အူတၢ်ပီဝံၤလီၤန့ၣ် ပှၤပျဲၢ်ဖှံထီၣ်ဖဲတၢ်ဖးဖီနၤ, လၢဖှံထီၣ်တၢ်ဖးဖီဝံၤန့ၣ် တၢ်ဝ့ၢ်ကဲထီၣ်လၢဖျၢၣ်လၢကွဲတဒူၣ်န့ၣ် တဘ့ၣ်ဘ့ၣ်တပြံဘျါ သီညီအူ ဟ့ၣ် ကွၢ်ထီၣ်ဝဲန့ၣ်ကဲ လဲၤအ့ၣ်သံက့ၤပှၤရၤန့ၣ် တကၠိဖိန့ၣ် အတၢ်ဟဲယူၤလံနၤ, ဟဲယူၤလံနၤဒ်သရၣ်ကၠီၤထ့ဒ် ကတဲာ်ကတီၤပာ်သးဝံၤလဲၣ်, ဘၢတၢ်ဘိန့ၣ် မ့ၢ်မတၤဒု မတၤဒုသ့ၣ်ညါတဘၣ်ဘၣ်, ဃုထီၣ်ဖဲတၢ်ဖးဖီန့ၣ် တကၠိဖိန့ၣ် လၢဖျၢၣ်သ့ၣ်တဖၣ်န့ၣ် ဟဲကတုၤန့ၣ် ဝ့ၢ်တၢ်သ့ၣ်တဖၣ်န့ၣ် ကဲထီၣ်မ့ၣ်အူလၢကၠီနၤ, အီၣ်လဲၤဝဲ အဝဲဒၣ်ဖျၢၣ်သ့ၣ်တဖၣ် ဖျၢၣ်သ့ၣ်တဖၣ်န့ၣ်လီၤတဲာ်ညါ ကျီကျါကျီကျါကျီကျါ ကဲထီၣ်ဝဲသ့ၣ်လၢဃံ ဝဲလၢဃံကၠီနၤ, သရၣ်န့ၣ်ကွၢ်ဒီး သရၣ်ကၠီထ့ နမၤပၢၢ်တုၤလၢလၢၢ်ဒီးမ့ၣ်အူညါမၢနၤန့ၣ် ဟါ, နတကဘၢမၢနၤနီၤ, ကဲ, ဘၣ်ဆၣ်သနာ်က့ နတဘၣ်လိၣ်သူၣ်ခုသးခုတဂ့ၤ, ယဲယပီစးထီၣ်ဒံးလီၤ လၢသီတကွဲးခံကွဲးဒီး အကွဲးဖးဒိၣ်ဒံးဒိၣ်ဒိၣ်ဒံး, ကဲ, တမံၤမံၤတမံၤမံၤန့ၣ်ခိးကွၢ်နီၤ ယကမၤသပှၢ်ကတၢၢ်နၤဒ် တဘျီန့ၣ် သရၣ်န့ၣ်ရိးထီၣ်တၢ်အူတၢ်ပီလံ, အဝဲရိးထီၣ်တၢ်အူတၢ်ပီန့ၣ် နံၤနူၤ, နံၤနူၤနံၤနူၤတဖျၢၣ်ဖိန့ၣ် တပှံၢ်ဖဲသရၣ်န့ၣ် မဲာ်ညါသၣ်အမဲာ်ညါန့ၣ် တၢ်တဲဝဲဒၣ်, ဘၣ်ဃးလၢအ့ကွဲၤလံာ်မဲာ်သၣ်ဖျၢၣ်န့ၣ် ဖျါထီၣ်ညါတတိ တတိတတိညါဂီၤဃူ ဒ်သိးပှၤဘျုးလီၤဝဲဒၣ်ထးလၢမ့ၣ်အူန့ၣ် အတၢ်ဂီၤယဲန့ၣ်နၤ ဝ့ၢ် သရၣ်ကၠီထ့န့ၣ် ကွၢ်ဒီးကၠီၣ်ထံမၤသးယဲနၤ, ဘၣ်ဃးလၢတၢ်အူတၢ်ပီတခါဒီးအကၠီဆူၣ်နၤ, ဘၣ်မနုၤလံာ်မဲာ်သၣ်ဖျၢၣ်ဖျါထီၣ်လၢအဂီၤ ဘၣ်ဃးတၢ်အူတၢ်ပီသူတကလုာ်ဒီးအဆူၣ်ကတၢၢ်လၢတခါယဲလီၤမၢ်, သရၣ်တဂၤဒီးမ့ၢ်ဘၣ်တဲလၢတၢ်ကတိၤလၢာ်ဒီးအကၠိဖးဆူၣ်ညါ, ဘၣ်ဆၣ်သနာ်က့န့ၣ် အတၢ်ကူၣ်ဘၣ်ကူၣ်သ့တအိၣ်ဒီးအီၤသ့ၣ်တဖၣ်သူဝဲလၢကျဲတဂ့ၤကျဲတဘၣ်ဘၣ်, သရၣ်ကၠီထ့သ့ၣ်မၤယံာ်မၤနီၢ်သးယံာ်မး ထုးထီၣ်ဝဲဒီတၢ်အူတၢ်ပီဝံၤလီၤန့ၣ် ရိးတၢ်အူတၢ်ပီနီၤ တဘျီသရၣ်န့ၣ် ပလီၢ်သးဒီး ဖိဒိၣ်ဖိလံ ဝါ တဘျီန့ၣ် ပျၢ်လီၤဝဲဒၣ် အ့ကွဲးမ့ၣ်အူသ့ၣ်တဖၣ်န့ၣ် တၢ်ဟဲလီၤလံနၤ, လၢဟဲလီၤဘူးကတုၤန့ၣ် သရၣ်ကၠီထ့တဝံထီၣ်ဝဲဒီတၢ်အူတၢ်ပီတဘ့ၣ်န့ၣ် ပှၤကဲထီၣ်တၢ်ဒီသဒၢနၤ, ကဲထီၣ်တၢ်ဒီသဒၢဝံၤန့ၣ် တၢ်တဲဝဲဒၣ်ပှ့ၤ အလံာ်မဲာ်ဖျၢၣ်ဟဲဘၣ်ထဲးညါသရၣ်ကၠီထ့တၢ်န့ၣ် ထူ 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 ဝ့ၢ် ထူ ထူ ထူန့ၣ် ဘၣ်နီတမံၤလီၤ သရၣ်ကၠီထ့န့ၣ်ရိးဒီတၢ်အူတၢ်ပီန့ၣ် ရိးဒီးရိး လၢဝဲဒၣ်ရိးဒီးရိးယဲနၤ ရိးဆူဒီးလံာ်မဲာ်သၣ်ဖျၢၣ်နၤ ပှၤ အလံာ်မဲာ်သၣ်ဖျၢၣ်န့ၣ် တၢ်တဲဟဲဘၣ်ဝဲခံထံၣ်သၢထံၣ်န့ၣ် တဖျၢၣ်ဖိန့ၣ် သရၣ်ကၠီထ့ရိးတၢ်ဝံၤလီၤဒီး သရၣ်ကၠီထ့န့ၣ် control က့ၤဝဲလံာ်မဲာ်သၣ်ဖျၢၣ်ခါန့ၣ်န့ၣ်ဒီး ကစၢ်မၤဂ့ၤတန့ၢ်လၢၤ တဘျီသရၣ်ကၠီထ့န့ၣ် ထုးထီၣ်က့ၤဝဲဒီတၢ်အူတၢ်ပီန့ၣ် ယိၤထီၣ်လၢမူခိၣ်တဖျၢၣ်ဖိန့ၣ် နဲၣ်ဝဲဒၣ်ဖဲအလံာ်မဲာ်သၣ်ဖျၢၣ်တခါန့ၣ် တကၠီဖိန့ၣ် တၢ်ကဲဒၣ်လၢ တၢ်တဲဒၣ်အဝဲဒၣ်ပျၢ်ဘိတဘိန့ၣ် ဂီၤကၠီဒီဘိန့ၣ် အတၢ်ဃၣ်ကဒီးအခိၣ်လၢအကစၢ်အိၣ်န့ၣ် တဘျီန့ၣ် သရၣ်ကၠီထ့န့ၣ် ဂီၤန့ၢ်ဝဲဒီတၢ်အူတၢ်ပီလၢထၢၣ်ပူၤန့ၣ် ဃဲဖဲအကြီပူၤန့ၣ် တဘျီန့ၣ် ကစၢ်ထုးဒီးလၢဂ့ၢ်တဘိန့ၣ် ဂ့ၢ်တကုာ် တဘျီန့ၣ် အဝဲရိးတၢ်အူတၢ်ပီနံၤနူၤကဲဒီးလၢချံတခိၣ်န့ၣ် ချံတခိၣ်န့ၣ်ဒီး အပျံၤတအိၣ်အဘိတအိၣ်ဘၣ် တဘျီသရၣ်ကၠီထ့န့ၣ် ဖဲလိၤဝဲဒၣ်ဖဲသရၣ်န့ၣ်အိၣ်န့ၣ် ကဲတၢ်တဲအီၤဖးဖု သရၣ် တမံၤမံၤတမံၤမံၤ နလံာ်မဲာ်သၣ်ဖျၢၣ်ဒီး နကစၢ်ခါ နကစၢ်ကဟံးက့ၤအီၤ သးတလီၤကီဘၣ်တဝဲ မၤယဲန့ၣ် တၢ်လံၤ ဖုတလီၤကီဘၣ် ဖုတလီၤကီဘၣ်တဝဲ လၢကစံၣ်န့ၣ် သရၣ်ကၠီထ့ပျၢ်န့ၣ် လဲၤမး ဘၣ်တီတီသးန့ၣ် ပှၤဆူး ဒီးတၢ်တဘိန့ၣ် ဟဲက့ၤဘၣ်ဆဲးကဒါဝဲန့ၣ် ကၠီ ဘၣ်ဝဲဖျိတဂၤ တကၠိဖိလီၤဒီး သရၣ်န့ၣ် အဝဲရ့းလီၤဖျိ လၢရ့းလီၤဖျိဒီး အဝဲသံဝဲန့ၣ် တုၤလၢသံလီၤန့ၣ် ဝ့ၢ်ပှၤမံၤလၢဖဲအပျဲၢ်လၢအဘီၣ်သ့ၣ်တဖၣ်န့ၣ် အိၣ်ထီၣ်န့ၣ် ဝ့ၢ်ပျံၤတၢ်ဖုးလၢာ်ဒီးအခိၣ်ဖဲန့ၣ်တဂၤ တၢ်တုၤသီဒီးပလၢပလၢ်ကစံၣ်ယဲၢ် ဝဲဖါတံၢ်မိၤဆိဒီးအပှၤသ့ၣ်တဖၣ်န့ၣ် ဟဲလိၣ်ဖျါသီန့ၣ် ဟဲ ကံၣ်နီၣ်ကဲရ့ ကံၣ်ဒုးခးတကျိနၤ ပှၤပညိၣ်နီၣ်ကျိတခိၣ်တခိၣ်ခိၣ်ဘျီဒီး ပှၤဝဲသ့ၣ်သ့ၣ်ကံၣ်တဘူၣ်နီတဂၤလၢၤဒီး ပှၤဆ့ၣ်နီၤတဂၤ တဂၤပာ်စုလၢခိၣ်သၣ်ဃံလီၤန့ၣ် တဲဝံသးစူၤ ဝံသးစူၤ မၤသံဝဲတဂ့ၤ မၤသံဝဲတဂ့ၤနၤ ဝဲနၤတဘျီဒီးတၢ်တဲဒၣ် မ့မ့ၢ်လၢဖးတီသူဒုးဘၣ်ဟဲကဲစံးကပျၢ်နၤဧၢ တဘျီညါအံၤ ဝဲမ့မ့ၢ်လၢအခိၣ်ကတီၢ်န့ၣ် တဲဝဲပှၤမၤသံဝဲတဂ့ၤ တၢ်တဲသရၣ်ကၠီထ့ စးထီၣ်မ့ၢ်မုၢ်တနံၤဒီးခါဆူညါဒ်ပကပီၢ်ယၢ်လီၤက့ၤပသးလီၤ ပတအီၣ်ပှၤကူပှၤကညီညါလၢၤဘၣ် ပမ့ၢ်မၤအီၣ်က့ၤန့ၣ် ပကအီၣ်က့ၤလၢတၢ်ဒိးတၢ်လၣ်တၢ်တ့တၢ်ဘိတၢ်သူတၢ်ဖျး မ့ၢ်ဘၣ်သးအီၣ်တၢ်ဖံးတၢ်ညၣ်ဒီး ပကမၤအီၣ်က့ၤလၢဆၣ်ဖိကီၢ်ဖိဖံးအညၣ်လီၤ တၢ်တဲအီၤ ဝံသးစူၤ ဝံသးစူၤ မ့ၢ်ပှၤကညီညါဒီး ပတအီၣ်လၢၤဘၣ် နတဲဝဲ ပှၤတဘျီဒီးဖးတီသူန့ၣ် စံးကပျၢ်လံနၤဧၢ စံးကပျၢ်ဝံၤလီၤဒီး ဖါတံၢ်မိၤဆိန့ၣ် ကျဲးကျါခိၣ်ကျဲးကျဲးကွၢ်သရၣ်ကၠီထ့မ့ၢ်န့ၣ် ကဲဖိဒိၣ် ဘၣ်မၤဂ့ၤလီၤဒ်ဒဲး ဘၣ်မၤသံဧါ ဘၣ်ပာ်မူဧါ သရၣ်ကၠီထ့တၢ်တဲအီၤဖါတံၢ်ဧၢ ပဟဲလၢတၢ်လီၢ်တၢ်ကျဲဝဲန့ၣ် တမ့ၢ်လၢ သးခီၣ်ထံးခီၣ်ဘိန့ၣ် သးပာ်သးသးကဟဲမၤစၢၤပှၤကူပှၤကညီလီၤ တမ့ၢ်လၢပကဟဲမၤသံပှၤကူပှၤကညီဘၣ် ခံမံၤတမံၤဒီး အဝဲသ့ၣ်သ့ၣ်တပှဲၤဒီးသ့ၣ်ညါပီၢ်ယၢ်လီၤက့ၤအသးဒီး သးကခွဲးလိာ်ဝဲသ့ၣ်သ့ၣ် တဲဝဲဒၣ်တဘၣ်တၢ်နီတမံၤဘၣ်နၤ ကွၢ်ဃီၤဖးတီသူမဲာ်သၣ်လီၤ မၢဖးတီသူန့ၣ် စံးကပျၢ်ဂ့ၤ ဖးတီသူန့ၣ်တဲဝဲကဲ ဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ် တမံၤမံၤတမံၤမံၤန့ၣ် ပသရၣ်ကၠီထ့တဂၤဒီး တအဲၣ်ဒိးမၤသံမၤဂီၢ်နသုဘၣ်. အဃိန့ၣ် သုအၢၣ်လီၤအီလီၤသုသးလၢသုကမၤက့ၤတၢ်ဂ့ၤတၢ်ဝါ, သုတအီၣ်ပှၤကူပှၤကညီလၢၤဘၣ်, သုကအီၣ်က့ၤလၢတၢ်ဒိးတၢ်လၣ်လၢဆၣ်ဖိကီၢ်ဖိညၣ်ဖံးညၣ်လီၤမ့ၢ်ဧါ. တဝဲအၢၣ်လီၤအၢၣ်လီၤဝဲမူမူနီၢ်နီၢ်နၤဧၢ, ဘျီဒီးသရၣ်ကၠီထ့တဲအီၤကဲ တမံၤမံၤတမံၤမံၤဂ့ၤန့ၣ် ပဟဲဖဲတၢ်လီၢ်တၢ်ကျဲဝဲဒီး လၢခီၣ်ထံးခီၣ်ဘိလံ, တမ့ၢ်လၢပအဲၣ်ဒိးဟဲမၤသံမၤဂီၢ်နသုဘၣ်, ဘၣ်ဆၣ်သနာ်က့ဒီး လၢတၢ်ဂ့ၢ်ဒ်အံၤအဃိဒီး နသုမၤဝဲကဲဒီး တၢ်ကၢတၢ်ခဲန့ၣ် ကဲထီၣ်သးကဲလီၤ တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် စံးကပျၢ်ထီၣ်ဝဲနီၤ, စံးကပျၢ်ဘျီဒီး တဲပျးဝဲတၢ်ဂ့ၢ်တၢ်ကျိၤလၢဟဲဖၠးဘၣ်ကျဲဖဲန့ၣ်နီၤဧၢ. ပှၤတဘျီတဘျီန့ၣ် အဝဲသ့ၣ်သ့ၣ်န့ၣ် ဆၢထၢၣ်တဲသကိးက့ၤတၢ်တဂၤဝံၤတဂၤတဂၤ တဂၤတဂၤနၤ. ပှၤတဘျီန့ၣ် သရၣ်ကၠီၤထ့န့ၣ် စံးပၠးတၢ်ဂ့ၢ်တၢ်ကျိၤလၢကဘၣ်လဲၤတၢ်ဖျၢၣ်န့ၣ် တဘျီန့ၣ် အဝဲသ့ၣ်သ့ၣ်စးဝဲဒၣ်ဒီးမ့ၢ်ဘၣ်တၢ်တဲအီၤ သရၣ်ကၠီၤထ့ တမံၤမံၤတမံၤမံၤ သုတဲသုဟဲဖၠးဘၣ်ကျဲဖဲမ့ၢ်သုကလဲၤကက့ၤတုၤပညီဖဲလဲၣ်. တဘျီန့ၣ် သရၣ်ကၠီၤထ့တဲပၠးလၢ ကလဲၤဝဲဒၣ်ဘၣ်ဃးလၢလ့ဖးဒိၣ်တဖျၢၣ်အကိၣ်ပူၤန့ၣ် အိၣ်ဒီးတၢ်ထူးတၢ်တီၤချ့ဘီထူ တဲပၠးဝဲတၢ်ဂ့ၢ်တၢ်ကျိၤန့ၣ် လၢဝဲတဂၤန့ၣ် စ့ကပၠးဒီးဝဲန့ၣ် စ့ကပၠးဘျီဒီး ပှၤအခိၣ်ဒီးမဲာ်သၣ်ချံကျိနီၤဝဲ တၢ်တဲအီၤဖိဒိၣ်ဧၢ, နကလဲၤတၢ်လီၢ်တတီၤန့ၣ်ဒုး ပှၤ သုမ့ၢ်လဲၤဒုးသုတဟဲက့ၤဘၣ်လၢၤဘၣ်, ကျဲလၢအဂ့ၤကတၢၢ်ဒုးသုမ့ၢ်က့ၤတၢ်လီၢ်ခံန့ၣ်ဘၣ်လီၤ တၢ်တဲအီၤ ခဲန့ၣ်လီၤဘၣ်ယိၣ်ရၤမး. တဘျီသရၣ်ကၠီၤထ့န့ၣ် တၢ်တဲအီၤ ပဟဲပာ်လီၤသးလၢပကလဲၤမၤစၢၤဒီးပှၤကူပှၤကညီလီၤ, မ့ၢ်ဘၣ်သံနာ်က့သ့ၣ် ပဟ့ၣ်လီၤသးသမူမုာ်လီၤ တၢ်တဲအီၤ. တဲပၠးတၢ်ဂ့ၢ်တၢ်ကျိၤန့ၣ် တဘျီဒုးမ့မ့ၢ်နသးကတဲပၠးနၤကျဲ, နကဘၣ်လဲၤဝဲဒၣ်ဖဲန့ၣ် ဖဲန့ၣ် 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 ဖဲအံၤ ဖဲအံၤ, တဲပၠးဝဲကျဲဝံၤမး သရၣ်ကၠီၤထ့တဲအီၤကဲ တမံၤမံၤတမံၤမံၤဒီး ပစံးဘျုးစံးဖှိၣ်ဘၣ်နသုဒိၣ်မး လၢသုနဲၣ်ပှၤကျဲန့ၣ်, အဃိန့ၣ် ဒ်သိးနသုတၢ်အၢၣ်လီၤအီလီၤအိၣ်အသိး သုတဲလၢသုတအီၣ်ပှၤကူပှၤကညီလၢၤဘၣ်. အဃိန့ၣ် ဝံသးစူၤ သုဘၣ်မၤလၢ မုၢ်မုၢ်နီၢ်နီၢ် တၢ်တဲအီၤ, လၢခံလၢလၢသးမ့ၢ်နၢ်ဟူလၢသးသုအီၣ်ပှၤကူပှၤကညီဒုး သးကဟဲက့ၤစ့ဒၣ်နသုကၠီလီၤ တၢ်တဲအီၤ. တမၤလၢၤဘၣ် တၢ်တဲအီၤသရၣ်ဖးဒိၣ် စးထီၣ်မ့ၢ်မုၢ်တနံၤဒီးခါဆူညါသးတမၤလၢၤဘၣ် တဲဝဲ. ဝဲတဘျီန့ၣ် သရၣ်ကၠီၤထ့လၢပှၤသ့ၣ်တဖၣ်န့ၣ် ကဲ ပက့ၤတခီဖါတံၢ်. တဘျီန့ၣ် အဝဲသ့ၣ်တဖၣ်န့ၣ် တၢ်တဲဝဲဒၣ်ဃၣ်ကလီၢ်ခံဒီးဟဲက့ၤဝဲနၤ, ဟဲက့ၤဒီးဟဲက့ၤ ဟဲက့ၤ ဟဲက့ၤတုၤလီၤဖဲထံကျိတဘိန့ၣ်ဝံၤလီၤန့ၣ် သရၣ်ကၠီၤထ့ကိးကၠိဝဲဖးဘုကီးလံ ဝဲဘုကီး ဝဲဘုဒဲကၠီဒဲ ပဟဲက့ၤလံ ပဟဲက့ၤလံတဲဝဲ. ဝဲတဘျီန့ၣ် အဝဲသ့ၣ်န့ၣ်ကွၢ်ဖျါဝဲသရၣ်ကၠီၤထ့နၤဧၢနၤ, ဝဲဒီး မ့ၢ်ဘၣ်ဃးလၢနီၢ်ဘိၣ်ဒီးကွၢ်ဝဲဖးဘုကီးဖဲလဲၣ်ဒီး ဘုကီး နကၠီၤထ့ဟဲက့ၤလံ နတလဲၤထီၣ် ဟဲတဲဝဲ တနီၣ်ဘၣ်အီၤ, ကၠီၤထ့တဲဝဲဒၣ်ပှၤမ့ၢ်ဟဲတမံၤမံၤနာ်က့သ့ၣ် တဘၣ်လိၣ်ဟးနၤအီၣ်ကီတဂ့ၤ, မ့ၢ်တသ့ၣ်ညါလီၤတံၢ်လၢသရၣ်ကၠီၤထ့တဘၣ်န့ၣ် တဘၣ်လိၣ်လဲၤထီၣ်ဒံးဘၣ်. ကဲ သူၣ်ကိၢ်သးဂီၤတဂ့ၤ သူၣ်ကိၢ်သးဂီၤတဂ့ၤ, သးကမၤစၢ်ယၤဒ် တဘျီန့ၣ် အဝဲထုးဒီးဘီသိၣ်ဖးဂီၤတဒု, ထုးဒီးဘီသိၣ်ဖးဂီၤဒုန့ၣ် အဝဲကွံာ်ထီၣ်ဝဲတၢ်ဖးဖီနၤ, ကွံာ်ထီၣ်တၢ်ဖးဖီန့ၣ် မ့မ့ၢ်ဒ်သိးတၢ်အၢတၢ်သီမ့ၢ်ဟဲဒီး ဘီသိၣ်ဒုန့ၣ် ကဘၣ်ကဲထီၣ်ဘီသိၣ်ဖးဂီၤဖးဒိၣ်ဒီဒီဒုမး. ဘၣ်ဆၣ်သနာ်က့န့ၣ် အတၢ်န့ၣ်ကွံာ်ထီၣ်တၢ်ဖးဖီဝံၤ တၢ်တလီၤတဲာ်ဒီး အတၢ်ထီၣ်ဖီလဲၤ လဲၤလဲၤလဲၤ လၢပၢတၢ်ဖဲသရၣ်ကၠီၤထ့စုလီၤန့ၣ်ဖဲ အီကွၢ်အသရၣ်ကၠီၤထ့လီၤမး. ပှၢ်တဘျီန့ၣ် အဝဲသ့ၣ်န့ၣ် ဟဲက့ၤထီၣ်လံ, ဟဲက့ၤထီၣ်လိၣ်ဖျါထီၣ်သးလီၤန့ၣ် စံးဝဲဒၣ်တၢ်ဂ့ၢ်တၢ်ကျိၤန့ၣ်မတၤဒုလီၤ. တနီၤနီၤစံးပၠးဝဲဒၣ်ယၢ်ဟီ ယၢ်ဟီယၢ်ဟီနၤ. တဘျီဒီးဖါတံၢ်မိၤဆိတဲအီၤကဲ တမံၤမံၤတမံၤမံၤဒီး ပကအိၣ်ဘှံးအိၣ်သါနီတဖျါပှဲၤ ဝံၤမးဒီးပကဖျီဒီးဆူညါလီၤ. ကဲနီၤ ဒီပုၢ်ဒီဝဲၢ်သု ဘၣ်ဃးလၢသရၣ်ကၠီၤထ့ သရၣ်ကၠီၤထ့ လံာ်ခံဘ့ၣ်တဘ့ၣ်အကူ 51 နၤနီၤ. အဃိန့ၣ် တၢ်တကူးဒီး ဘၣ်ဃးလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဝၤကလုာ်ဒူၣ် ဝၤလၢအီၣ်ပှၤကညီန့ၣ်နီၤ. တၢ်မၤအိၣ်ဒီးကလီၤတိၢ်လီၤတဲာ်ကပိာ်ကမူၣ်အီၤဒီးတဲတဘၣ်ဘၣ် တၢ်တဲမုာ်နၢ်လီၤ ဒီပုၢ်ဒီဝဲၢ်သု ဟံးန့ၢ်ရ့ၣ်တဘၣ်လိၣ်ပာ်လၢတၢ်ဂ့ၢ်နီၢ်ကီၢ်ရ့ၣ် ဘၣ်ဒ်သိးတၢ်တဲမုာ်နၢ်လီၤ. အဃိန့ၣ် တၢ်တဲလၢအဂုၤအဂၤ လီၤတိၢ်လီၤတဲာ်ကမူးကမၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် ပကဟ့ၣ်ဂံၢ်ဟ့ၣ်ဘါကဒီးသရၣ်ကၠီၤထ့တထံၣ် ခါဆူမဲာ်ညါဒီး အဝဲသ့ၣ်မ့ၢ်လဲၤကဒီးဒီး မ့ၢ်ကဘၣ်ကွၢ်ဆၢၣ်မဲာ်ဒီးမတၤဒုဒ်လဲၣ်န့ၣ်နီၤ. ပကဟ့ၣ်ဂံၢ်ဟ့ၣ်ဘါဒီး အဃိန့ၣ် တၢ်တဟါညါဒီး ပတၢ်ဆၢကတီၢ်ဒုးလၢာ်လံ. ပကမၤပတုာ်ဆိဘၣ်ယိၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.